တၢ်ဆိၣ်ဂ့ၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ နဟ့ၣ်ပှၤတၢ်ခွဲးတၢ်ယာ်လၢပကဟဲသုးဟူးဃီၤပသးဆူနခီၣ်ထံးမဲာ်ညါ တကတီၢ်ဘၣ်တကတီၢ်အဃိ သတးဒီးတၢ်ဘျုးဒိၣ်မးလီၤ. စးထီၣ်လၢဂီၤထၢၣ်သၢအဆၢကတီၢ် ဒီးဂီၤခီတၢ်အုၣ်သးအဆၢကတီၢ် ဒီးခဲအံၤမုၢ်ထူၣ်ခါအဆၢကတီၢ် ပပာ်ဖှိၣ်ထီၣ်ပသးပှဲၤဒီးတၢ်သးခုလီၤ. ပၢ်စီဆှံယွၤဧၢ, မၤစၢၤဘၣ်ပဝဲသ့ၣ်ကိးဂၤဒဲး, ပကမ့ၢ်တၢ်ဟဲဃီၤပသးဆူနအိၣ်နီၢ်နီၢ်, ပကအိၣ်ဒီးတၢ်သးစၢၢ်ဆၢလၢနၤ, ကစၢ်အကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်ဂံၢ်တၢ်ဘါလၢပဂီၢ်, ပကအိၣ်မူထွဲမၤထွဲမၤလၤကပီၤနၤကသ့အဂီၢ် ပၢပၢဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်ဒိၣ်, ကတိၤတၢ်ခီဖျိအီၤ, ဟ့ၣ်အီၤထးခိၣ်အထူအစီ, ဆိၣ်ဂ့ၤအီၤလၢအတၢ်ဟ့ၣ်ခီဟ့ၣ်နီၤပဝဲသ့ၣ် ကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဖိပလံၤ လၢဟံးန့ၢ်တၢ်ရဲၣ်လီၤကျဲၤလီၤတဂၤဒီးတဂၤ လၢဘၣ်မူဘၣ်ဒါကိးဂၤဒဲး, တၢ်ခဲလၢာ်ကဘၣ်လီၢ်ဘၣ်စး ကမ့ၢ်တၢ်မၤလၤကပီၤကစၢ် တကးဒံးဘၣ် ပအိၣ်စ့ၢ်ကီးဒီး စဲးဖီကဟၣ် တၢ်ပီးတၢ်လီသ့ၣ်တဖၣ်, တၢ်ဒ့တၢ်အူတၢ်ပီးတၢ်လီသ့ၣ်တဖၣ်ခဲလၢာ်ခဲဆ့လီၤ. ပၢ်စီဆှံယွၤဧၢ, ပအးလီၤလၢနစုပူၤလီၤ. မ့ၢ်တၢ်မၤလၤကပီၤနၤလီၤ. မ့ၢ်တၢ်ရၤလီၤကစၢ်အကလုၢ်ကထါလၢ လီၤဘူးလီၤယံၤခဲလၢာ်ခဲဆ့လီၤ. ဝံသးစူၤပၢပၢဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်လၢဖီၣ်စဲးဖီကဟၣ်မ့ၢ်ဂ့ၤ, ဒိတၢ်ဂီၤမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ထုကဖၣ်သကွံာ်ကညးမ့ၢ်ဂ့ၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤနၤ, ပဒီပုၢ်ဝဲၢ်ခိၣ်နၢ်မိၢ်ပၢ်သရၣ်သမါလၢလီၤဘူးလီၤယံၤခဲလၢာ်ခဲဆ့ လၢဟံၣ်လၢဃီလၢထံဂၤကီၢ်ဂၤသ့ၣ်တဖၣ်ဒၣ်လဲာ် ကနၢ်ဟူဘၣ်ကစၢ်အကလုၢ်ကထါရှဲရှဲကသ့အဂီၢ်န့ၣ် ပၢ်စီဆှံယွၤဧၢ, ပၢပၢဘၣ်တၢ်ဘူၣ်တၢ်ဘါတဘျီညါအံၤန့ၣ်တက့ၢ်. ပစးထီၣ်တၢ်ဘူၣ်တၢ်ဘါဒီးကစၢ်န့ၣ်လီၤ. ပကွဲမုာ်ကစၢ်လၢကဟဲလီၤအိၣ်ဒီးပှၤ ဒီးပၢဆှၢဘၣ်ပှၤဒီတကတီၢ်ညါန့ၣ်တက့ၢ်. ပတၢ်ဟဲဒီးပတၢ်က့ၤကမ့ၢ်တၢ်လီၤဆီ, ပကက့ၤပှဲၤဒီးတၢ်သးခု ပှဲၤဒီးတၢ်စံးဘျုးကစၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်ပှၤန့ၣ်တက့ၢ်. လၢကစၢ်အဖိခွါခရံာ်အမံၤအဃိ ပဃ့ကညးကစၢ်ဒီးအးလီၤတၢ်ဘူၣ်တၢ်ဘါတဘျီညါအံၤ လၢကစၢ်အစုပူၤန့ၣ်လီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. စံးဘျုးဘၣ် ပညါသရၣ်မုၣ်ဒိၣ်နီၢ်မး လၢဘါထုကဖၣ်ဒီးအးလီၤ တၢ်ဆၢကတီၢ်တကတီၢ်အံၤ လၢကစၢ်ယွၤအစုပူၤအဃိန့ၣ်လီၤ. အခဲအံၤန့ၣ် တၢ်အဆိကတၢၢ် ပကနၢ်ဟူဘၣ် တၢ်ဒ့ထြၢနုာ်အမုာ်တယုၢ်လၢ ပဖိမုၣ်ဖိခွါ စၢၤထွဲသီသ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤ ပဖိမုၣ်ဖိခွါ လၢအမ့ၢ်ဝဲဒၣ် စၢၤထွဲသီသ့ၣ်တဖၣ်ကိးဒံးနီၢ်ဂၤဒဲး လၢမၤလၤကပီၤကစၢ်ယွၤ ခီဖျိလၢ တၢ်ဒ့လၢအမုာ်, ဒီးတဘျီဃီပစံးဘျုးဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢအတီခိၣ်ရိၣ်မဲန့ၢ်အီၤလၢ တၢ်ဒ့တၢ်သးဝံၣ်သ့ၣ်တဖၣ်အဖီခိၣ်, စံးဘျုးဘၣ်သုဝဲကိးဒံးနီၢ်ဂၤဒဲးန့ၣ်လီၤ. ဒီးခဲအံၤန့ၣ် ပဝဲကိးဂၤဒဲး လၢတၢ်သးတဖျၢၣ်ဃီန့ၣ် ပကသးဝံၣ်သကိး ပခွ့ၡၢၣ် တၢ်တထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးထီၣ် ကစၢ်ယွၤအကလုၢ်ကထါ တဆၢဝံၤဒီး ဘါထုကဖၣ် ဒီးပဝဲခဲလၢာ်ပကဆီၣ်ထွဲက့ၤလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်တက့ၢ်. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိထူကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၤဖဲယွၤကတီၢ်န့ၣ်ပဂီၢ်, ပကမၤလၢတၢ်နာ် တၢ်ဝံၣ်ဘၣ် ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ ကဒုးမၤနၢၤဘၣ်ဃးပှၤလၢတၢ်နာ်, ပကျၢၤလၢတၢ်နာ် တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ပိာ်ထီၣ်ဆူနီၣ်လဲၤသကိး, သးခုကစီၣ်ဘၣ်သကိး, စူးဖိတ ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသး, ဒီးဃုယွၤလၢအသးဒီဖျၢၣ်ညါန့ၣ်, ဘၣ်ဆိၣ်ဂ့ၤဝဲလီၤ. ဘါထုကဖၣ်ကွဲမုာ်ကစၢ်ယွၤ, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်လၢအဲၣ်တ့ၢ်ပှၤလၢတၢ်အဲၣ်အထူအယိာ်, ဒီးနမိၢ်တ့ၢ်လံပှၤလၢတၢ်ဘျုးတၢ်ဖှိၣ်, လၢပသးသမူမုၢ်နံၤမုၢ်သီတၢ်လဲၤခီဖျိခဲလၢာ်အပူၤ, ပစံးဘျုးနၤ, မ်နမံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤပသးခုဒီးစံးဘျုးကစၢ်, လၢကစၢ်ဟ့ၣ်ပှၤတၢ်မူအသါ တၢ်ဆၢကတီၢ် တၢ်အခွဲးလၢလၢပှဲၤပှဲၤ, လၢပကပာ်ဖှိၣ်ဒီး ဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ဒ်သိးအံၤ, တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ပဝဲကိးဂၤဒဲး ပဟဲဆူကစၢ်အခီၣ်ထံးမဲာ်ညါန့ၣ်ဒီး, ပဟဲဒ်ပတၢ်မ့ၢ်တၢ်အသိးလီၤ. ဘၣ်ဆၣ်ကစၢ်သးဘိယွၤဧၢ, နကဆီတလဲန့ၢ်ပသးလၢအခံး, ပသးလၢအတစီဆှံသ့ၣ်တဖၣ်, ပသးလၢအတဆၢရ့ဒီးကစၢ်, ပသးလၢအခိးတြီဃာ်ယွၤအတၢ်ဆိၣ်ဂ့ၤအကျဲသ့ၣ်တဖၣ်အံၤ ကစၢ်ဧၢ, နကနီၤထီၣ်ဟီထီၣ်ကွံာ်ခဲလၢာ်, ဒီးနကပၢပၢၢ်က့ၤပသူၣ်ပသးပနီၢ်ခိ, ပျဲကစၢ်သးမုၣ်စီဆှံမၤတၢ်လၢပဝဲကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ကတိၤတၢ်ဒီးပဝဲခဲလၢာ်, ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီတထံၣ်ဒီးတဘီလၢ်လၢ်, လၢကသီၣ်ထီၣ် လၢကနၢ်ဟူဘၣ်အီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး စဲးဖီကဟၣ် တၢ်အပီးအလီ line connection မ့ၣ်အူ ဒီးကယဲၢ်မ့ၢ်တၢ်ဖိတၢ်လံၤတၢ်အပီးအလီတမံၤလၢ်လၢ်လၢကဘၣ်တၢ်သူဆိးကါအီၤ, ယွၤဧၢ, ပဟ့ၣ်လီၤအးလီၤလၢကစၢ်အစုပူၤ, ဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢကမၤသကိးတၢ်ခဲလၢာ်, ပဟ့ၣ်လီၤအးလီၤလၢလၢပှဲၤပှဲၤလၢကစၢ်အစုပူၤလီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ စးထီၣ်လၢအခီၣ်ထံးတုၤလၢအဝံၤတစု, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီ ဒီးလၢတၢ်အကံၢ်အလဲနီၢ်နီၢ် မၤစၢၤပှၤတက့ၢ်. ပၢ်ဧၢ, တြူာ်ကွံာ်ညိကွံာ်ကွၢ်ကပၤ ပတၢ်တလၢတပှဲၤတၢ်ဂံၢ်စၢ်ဘါစၢ်, တူၢ်လိာ်ပတၢ်သကွံာ်ကညးဒီးပတၢ်ကွဲမုာ်နၤ, ထဲလၢခရံာ်အမံၤအဃိ ဃ့ဒီးစံးဘျုးနၤ, ဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 တၢ်လၢကစၢ်ယွၤ, တၢ်ဝံအသီနဂီၢ် ကတီၢ်ဘၣ်ဆူနအိၣ် စီဆှံ, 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 ပကညီတၢ်သ့ယွၤ, တဂၤတဂၤဃီ, တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုး ပကလဲၤဆူတၢ်တူၢ်လိာ် မုၢ်ပဒီပုၢ်ဝဲၢ် ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးတၢ်အဆိကတၢၢ်, ဒီးတဘျီဃီ အိၣ်စ့ၢ်ကီးဒီးတၢ်ဘိးဘၣ်သ့ၣ်ညါ လၢပကြၢးနၢ်ဟူထွဲသ့ၣ်တဖၣ်အဃိဒီး ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်ဒိၣ်စုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မး, ဒီးသုမ့ၢ်ကွၢ်ဝဲဒၣ်လၢမဲာ်ညါ ပဘါယွၤအခါ ပပာ်ဒၣ် monitor တဖျၢၣ် လၢကမျၢၢ်သ့ၣ်တဖၣ်ကသးအံၤတၢ်တိာ်ထူတၢ်သးဝံၣ်မ့ၢ်ဂ့ၤ, လၢကဖးလံာ်စီဆှံမ့ၢ်ဂ့ၤ, ခဲပပာ်ကဲဒၣ်ခံဖျၢၣ် ပအိၣ်ဒီးဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် လၢအဝဲသ့ၣ်တဖၣ် ကတဲာ်ကတီၤန့ၢ်ဝဲဒၣ် တၢ်မၤဘူၣ်မၤတီၢ်သ့ၣ်တဖၣ်, ဒီးပထီထီၣ်အါထီၣ်ဒၣ် monitor လံတဖျၢၣ် ဒီးလၢစဲးခါလၢပှၤကွၢ်စဲးဖိသ့ၣ်တဖၣ်ကကွၢ်ဒၣ်တဖျၢၣ်, ဒီးပမ့ၢ်ကွၢ်ဝဲဒၣ်လၢတၢ်လီၢ်ခံန့ၣ် ပကထံၣ်ဝဲဒၣ် camera ဆီလီၤသးဖဲန့ၣ်တဖျၢၣ်, လၢတၢ်မဲာ်ညါဖဲ camera အိၣ်ဝဲဒၣ်တဖျၢၣ်, အအံၤစ့ၢ်ကီး မ့ၢ်ဝဲဒၣ်ပဒီပုၢ်ဝဲၢ်လၢမ့ၢ်ဒၣ်တၢ်မျၢ်ပှဲၤထူ, ဒူၣ်ဖိထၢဖိတဒူၣ်, ဃုာ်ဒီးပဒီပုၢ်ဝဲၢ် Ryan ထူ အဝဲသ့ၣ်ဒီပုၢ်ဝဲၢ်ခံဂၤ, ဒူၣ်ဖိထၢဖိခံဒူၣ်, အဝဲသ့ၣ်မၤဘူၣ်မၤတီၢ်ဝဲဒၣ်, ဒီးပသ့ၣ်ညါလၢာ်ဘူၣ်လၢာ်စ့ၤအါမး ဘၣ်ဆၣ်မ့ၢ်ပှၤလၢအဲၣ်ကစၢ်ယွၤဒီး အဝဲသ့ၣ်ဘါသကိးတၢ်ဒီးပဝဲသ့ၣ်တဖၣ်ထီဘိအဃိ အဲၣ်ဒိးသ့ၣ်ညါဝဲဒၣ်, မ့ၢ်ပဝဲသ့ၣ်တဖၣ်ပဘါယွၤ မ့ၢ်ပဟူးပှဲၤအီၤဒ်လဲၣ်အဃိ အဝဲဒၣ် ဆှၢလီၤန့ၢ်ပှၤ camera ခံဖျၢၣ်အခံတဘျီမ့ၢ်မံခ့တဂ့ၤ, သုမံခ့ဟီၣ်ခိၣ်ဒီဘ့ၣ်သ့ၣ်ညါ, တဘျီတမ့ၢ်ဟီၣ်ခိၣ်တၢ်အိၣ်ဖှိၣ်သ့ၣ်ညါလီၤ. အဃိန့ၣ် တနံၤအံၤပပာ်စီဆှံဒီး ဒီးတကးဒံးဘၣ် ပကထံၣ်လၢန့ၣ်ပအိၣ်ဒီး offset တဖျၢၣ်, မဲာ်ညါပစဲးန့ၣ်သိၣ်လီၤတခီပၤလီၤ. တခီပၤအဃိန့ၣ် ပဘၣ်ဟံးဃာ် CMF အစဲး, ဖဲန့ၣ်အခါ ကထိၣ်ဖိ အဘီန့ၢ်ပှၤအခံဘျီန့ၣ် ဘီဂ့ၤထီၣ်နာ်က့ ပတထူပပှ့ၤဃာ်ဝံၤလံအဃိန့ၣ် ပဝဲသ့ၣ်တဖၣ် ပပာ်စီဆှံထီၣ်စ့ၢ်ကီးတနံၤညါအံၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပစံးဘျုးကစၢ်ယွၤဒိၣ်မး, အအံၤတဘျီ ပအိၣ်လၢကစၢ်ယွၤအမဲာ်ညါ, ပအိၣ်စ့ၢ်ကီးဒီးတၢ်လုၢ်ထီၣ်တၢ်ပာ်စီဆှံဝဲဒၣ်တၢ်အပီအလီလၢပဒီပုၢ်ဝဲၢ်လၢမၤဘူၣ်မၤတီၢ်သးသ့ၣ်တဖၣ်အိၣ်ဝဲဒၣ်အသိးန့ၣ်, တနံၤညါအံၤပဝဲသ့ၣ်တဖၣ် ပကဘါထုကဖၣ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီး, ဃုာ်ဒီးပဝဲသ့ၣ်တဖၣ်စ့ၢ်ကီး ပကလုၢ်ထီၣ်ပာ်စီဆှံစ့ၢ်ကီး, ပသူၣ်ပသးမနီၢ်ခိန့ၣ် မ့ၢ်ပတၢ်ကတိၤဆိန့ၣ်လီၤ. ပစံးဘျုးဘၣ်ကီၢ်နဲၣ်ရွဲၣ် လၢတနွံညါအံၤ ယဆိကမိၣ်တနွံညါအံၤသးဟ့ၣ်တၢ်ကစီၣ်, ဘၣ်မနုၤတၢ်ပာ်စီဆှံဒၣ် တၢ်ပီးလီနာ်က့ ကစၢ်ယွၤကွၢ်ဝဲဒၣ်ကဘၣ်မ့ၢ်လၢကီၢ်နဲၣ်ရွဲၣ်အဆ့ၣ်မး, အဃိစ့ၢ်ကီးလၢဒၣ်ကီၢ်နဲၣ်ရွဲၣ်, ဒီးပသးခုဒိၣ်မးလၢတနွံညါအံၤ အဝဲဒၣ်ဟဲတုၤအိၣ်သကိးပှၤ ဒီးပသးခုဒိၣ်မးလၢတနွံညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ ယွၤအပှၤဂီၢ်မုၢ်သ့ၣ်တဖၣ်လၢကဟဲဒိကနၣ်ကစၢ်အကလုၢ်ကထါဝံၤ လၢနီၢ်ခိ, မ့ၢ်ဝံၤ ဝံၤလၢနီၢ်ခိ ဝံၤလၢနီၢ်သးမး ဟဲဒီးတမ့ၢ်ထဲနီၣ်ဂံၢ်နီၣ်ဒွးဘၣ်မး, ဟဲဒီးဟံးန့ၢ်ကစၢ်အကလုၢ်ကထါလၢနီၢ်သးအဂီၢ်ဝံၤဒီး ဟံးန့ၢ်စ့ၢ်ကီးနီၢ်ခိတၢ်အီၣ်လၢဘၣ်တၢ်ကတဲာ်ကတီၤလၢခရံာ်တၢ်အိၣ်ဖှိၣ် အအံၤခါဒုး ပဆိကမိၣ်ပမၤမံထီၣ်ဘးဒုး ပကမၤတၢ်ကိးမုၢ်နွံဒဲးဘၣ်မနုၤလဲၣ်ဆိးခ့ ပဒီပုၢ်ဝဲၢ်လၢဟဲဘါယွၤတနီၤန့ၣ် အိၣ်ဒၣ်လီၤလၢတၢ်လီၢ်အယံၤဒီးဘၣ်ဟဲဝဲဒၣ်အဃိန့ၣ် မ့ၢ်စ့ၢ်ကီးတၢ်ကွဲမုာ်လၢပဒီပုၢ်ဝဲၢ်ကိးဂၤဒဲး မုၢ်ထူၣ်တၢ်ဘါမ့ၢ်ဝံၤန့ၣ် တၢ်ကတဲာ်ကတီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ယနၢ်ပၢၢ်ဝဲဒၣ် ပှၤဖီတၢ်သ့တၢ်သ့ၣ်တဖၣ်စ့ၢ်ကီး အဝဲသ့ၣ်ကတဲာ်ကတီၤတၢ်အသိးန့ၣ် ပဝဲသ့ၣ်တဖၣ် ပကရ့လိာ်မုာ်လိာ်စ့ၢ်ကီးပသး လၢတၢ်ရ့လိာ်မုာ်လၢမုၢ်နီၢ်ခိတၢ်အီၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပစံးဘျုးဘၣ်ကစၢ်ယွၤဒိၣ်မး လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤဘူၣ်မၤတီၢ်ဒ်အဖၢမုၢ်လီၤ. ဒီးဒ်ပဝဲသ့ၣ်တဖၣ်ပတဲအသိးလီၤ ပဒီပုၢ်ဝဲၢ်သ့ၣ်တဖၣ် လၢထံကျိ လီၤဆီဒၣ်တၢ် စစ်တမ်း မ့ၢ်အကနံၤ ဒ်သိးပသ့ၣ်ညါဝဲဒၣ်တၢ်လီၢ်တနီၤလၢသးဘိ လၢထံဘါလီၢ်သ့ၣ်တဖၣ်န့ၣ် အဝဲသ့ၣ်ကအီၣ်တၢ်ဒီးကီ ကလဲၤတၢ်ဒီးကီ ကကူကသိးဒီးကီအဃိန့ၣ် ယနာ်လၢညါဃံလၤသ့ၣ်အဖှဲးဘၣ်ယၤနီၤ ကလဲၤမုၢ်တနံၤဧါမုၢ်ခံနံၤဧါ အဝဲသ့ၣ်ပကဆှၢလီၤဒီးပဒီပုၢ်ဝဲၢ်သ့ၣ်တဖၣ်လၢမၤမၤတီၢ်တၢ်သ့ၣ်တဖၣ်စ့ၢ်ကီး ယနာ်လၢအဝဲသ့ၣ်တဖၣ်ကသးမံစ့ၢ်ကီး ပဝဲန့ၣ်ဒ်ကလဲၤဆှၢဝဲဒၣ်ဖဲအလဲၤသ့လဲၤတုၤလီၤ မ့မ့ၢ် အလီၢ်ဂၤဒ်န့ၣ် အိၣ်ဒၣ်အဝဲသ့ၣ်ကဘၣ်ဟံးဝဲဒၣ်လီၤ. အဃိန့ၣ် ပအဲၣ်ဒိးပာ်ဖျါစ့ၢ်ကီးတၢ်ဂ့ၢ်စ့ၢ်ကီးလၢအံၤန့ၣ်လီၤ. တနံၤညါအံၤ ပှၤလၢမၤသကိးတၢ်ကိးဂၤဒဲး ပစံးဘျုးအီၤ ဒီးပခိၣ်ပနၢ်မိၢ်ပၢ်သးပှၢ် ယကွၢ်လံတဖၣ် ပဖု ဖုဖီဝဲဒၣ် 92 နံၣ် ဟဲမၤသကိးတၢ်အိၣ်ဒီးပှၤသညိသပှၢ် တကးဒံးဘၣ် ပကွၢ်လံ အသီဖိဖု 90 ဘျဲၣ် ဟဲမၤသကိးတၢ်ကဲဝဲ 90 မံဘျဲၣ် ပဘါယွၤဘၣ်ကကဲလၢအပတၢ် ဘၣ်ဆၣ်ပထံၣ်ဘၣ်ပခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးတနံၤညါအံၤပျဲၢ်ဘီၣ်သ့ၣ်တဖၣ်လၢမၤသုးမၤဒါသးကိးဂၤဒဲးစ့ၢ်ကီးန့ၣ်လီၤ. ပအဲၣ်ဒိးဘၣ်သ့ၣ်ညါဟါခီလီၤပအိၣ်ဒီးစံး တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. အဃိ ပအိၣ်စ့ၢ်ကီးဒီး ပဝဲပခရံာ်တၢ်အိၣ်ဖှိၣ်ဒုး တမ့ၢ်ထဲစံးအံၤန့ၣ် ပှၤသးစၢ်ဘၣ် ပှၤကိးဂၤဒဲးလၢကျဲးစၢးတၢ် ဘါသကိးယွၤသ့န့ၣ်လီၤ. အဃိန့ၣ် ပကွဲမုာ်စ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ် ဒီးပဝဲ ကစၢ်ဖိမုၣ်ခွါကိးဂၤဒဲးစ့ၢ်ကီးန့ၣ်လီၤ. ပအိၣ်စ့ၢ်ကီး ဟါခီပာ်တၢ်မၤလိကစၢ်အကလုၢ်ကထါစ့ၢ်ကီးလီၤ. တနွံညါအံၤပဝဲပာ်သ့ၣ်တဖၣ် ပကွဲမုာ်ဝဲဒၣ် Doctor စၤလါမုၣ် လၢအဝဲဒၣ်က့ၤခီအုးနီၢ်ကစၢ်အကလုၢ်ကထါ တၢ်လၢ Doctor န့ၣ် မၤတၢ်ဘၣ်လီၤတခါလီၤ အဝဲသ့ၣ်လဲၤလီၤတခါလီၤ မ့ၢ်သရၣ်မုၣ်စၤလါမုၣ် အဝဲဒၣ်ဘၣ်ဃးဒီးထါတဖၣ်ဒ်ပကိးလၢ Doctor သ့လီၤ. အဝဲဒၣ်တနွံညါအံၤပာ်သ့ၣ်တဖၣ် ပကွဲမုာ်ဝဲဒၣ် သရၣ်မုၣ်လၢက့ၤခီအုးနီၢ်ပာ်သ့ၣ်တဖၣ်အဃိန့ၣ် တနွံညါလၢ ဖိဆၢကွဲးဆၢဆံ ဟါခီ 6 နၣ်ရံၣ်တီတီပကစးလီၤ မၤလီၤတုၤ 7 နၣ်ရံၣ်လီၤ 7 နၣ်ရံၣ်ဘျဲၣ်ဝဲတသ့ဘူးကစီၣ် အဃိန့ၣ် ပကမၤဒၣ် within 1 hour ဖိ ပကမၤအီၤ ဒ်လဲၣ်ဒ်လဲၣ်ပာ်သ့ၣ်တဖၣ် မ့မ့ၢ် 1 နၣ်ရံၣ်နာ်က့ တဘၣ်စ့ပျဲတဂ့ၤ ပဝဲသ့ၣ်တဖၣ် ပကမၤလိသကိး ပတဲပာ်သ့ၣ်တဖၣ်ဒီးပာ်သ့ၣ်တဖၣ် မ့ၢ်ကီအမါနာ်က့သ့လီၤ. ဆရာပြော ဖခင်တွေလို့ပြောပေမဲ့ ဆရာကတော်တွေခေါ်လာလို့ရပါတယ်လို့နော် ပကွဲမုာ်ပှၤကိးဂၤဒဲး လၢအဝဲသ့ၣ်ကမၤလိသကိးကစၢ်အကလုၢ်ကထါစ့ၢ်ကီးန့ၣ်လီၤ. ဒီးပစံးဘျုးက့ၤကစၢ်ယွၤလၢပဒီပုၢ်ဝဲၢ်သ့ၣ်တဖၣ် လၢအလဲၤမၤပျီ တၢ်မၢလီၤ မၤကကိးဒံနီၢ်ဂၤဒဲးစ့ၢ်ကီး ပစံးဘျုးဘၣ်ကစၢ်ယွၤဒိၣ်မး လၢပဒီပုၢ်ဝဲၢ်သ့ၣ်တဖၣ်လၢအတၢ်အဲၣ်ဘၣ်တၢ်သးခုကစီၣ်စ့ၢ်ကီးန့ၣ်လီၤ. ဒီးတနွံညါအံၤန့ၣ် ပအဲၣ်ဒိးကွဲမုာ်စ့ၢ်ကီး တမှံၤ တမှံၤယဲၢ်လိၤဒ်တမ့ၢ်ဘၣ်မး ဒီပုၢ်ဝဲၢ် လၢအတဟဲရ့လိာ်မုာ်လိာ်ဘူၣ်သးဒီးပှၤနီတဘျီ မ့ၢ်အိၣ်ဖျါဘၣ်ဖုး မ့ၢ်အိၣ်ဘၣ်ဖုး လၢပဝဲခရံာ်တၢ်အိၣ်ဖှိၣ်အသးကံၢ်ပူၤ မ့ၢ်ဘါယွၤအဆိကတၢၢ်တဘျီ ဝံသးစူၤ ဟဲပာ်ဖျါထီၣ်သုသးအဂ့ၢ်ဒ်လဲၣ် ဆူညါ ဆူညါ ပကဘၣ်မၤသကိးတၢ်သးခုကစီၣ်ဒ်ခရံာ်တၢ်အိၣ်ဖှိၣ်တဖုအသိးန့ၣ်လီၤ. အဃိန့ၣ် သုသးကွၢ်စၢ်ကွၢ်လၢသုကပၤ မ့ၢ်သရၣ်သရၣ်မုၣ်မ့ၢ်ဂ့ၤ, ဒီပုၢ်ဝဲၢ်မ့ၢ်ဂ့ၤ လၢဟဲဘါသကိးတၢ်လၢတဟဲပူၤနီတဘျီဒံးမ့ၢ်အိၣ်ဘၣ်ဒီး ဟဲဆှၢထီၣ်ဘၣ်ဆူတၢ်ဖီခိၣ် ပဝဲသ့ၣ်တဖၣ် ပကတူၢ်လိာ်ဝဲသ့ၣ်တဖၣ်ဒ်မ့ၢ်ဒၣ် ပှၤမၤသကိးတၢ်လၢတၢ်သးတဖျၢၣ်ဃီလီၤ. အဃိသုသးကွၢ်စၢ်ကွၢ် လၢသုကပၤပှၤအသီ လၢဟဲရ့လိာ်မုာ်လိာ်သးဒီးပှၤအဆိကတၢၢ် ထဲတဘျီဒံးလီၤန့ၣ်အိၣ်ဧါ. မ့ၢ်အိၣ်ဘၣ်ဖုးပကွဲမုာ်အီၤလၢပျဲၢ်စီခိၣ်လၢကဟဲ ဒီးဒုးသ့ၣ်ညါပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. မတၤအိၣ်လဲၣ် သးကွၢ်စၢ်ကွၢ် လံာ်သရိာ်မတၤအသီ တမှံၤလၢဟဲတုၤအိၣ်လဲၣ်. တလိၣ်သုမဲာ်ဆှးဘၣ်နီၤ. သုမ့ၢ်ဟဲဘၣ်ဖဲဝဲလၢပကသ့ၣ်ညါသုလီၤ. လံာ်သရိာ်အီၤ သးကွၢ်မတၤအိၣ်လဲၣ်. ပှၤတမှံၤ မ့ၢ်ဝဲ လီၤလီၤသုသးတဂ့ၤနီၤ. လံာ်တဖၣ်အီၤ ပှၤလၢတဟဲပူၤ ဟဲရ့လိာ်မုာ်လိာ်သးဒီးပှၤအဆိကတၢၢ်အိၣ်ဧါ. ဟဲလၢတၢ်ဖီခိၣ်မံတဘူၣ်တဲစၢ်အီၤလၢသုလီၢ် အတဘျီတလိၣ်သုဟဲထီၣ်လၢတၢ်ဖီခိၣ် ပလဲၤဟ့ၣ်သုဒီးမၤဒီးဝံၤလီၤ သုကွၢ်ကွၢ်သုဖျါခဲလၢာ်လီၤ. မတၤလံာ်တရိာ် မတၤအိၣ်လဲၣ် ပှၤအသီသံၣ်ဘှဲ လၢဟဲရ့လိာ်မုာ်သးဒီးပှၤအဆိကတၢၢ်အိၣ်ဧါ. တလိၣ်သုဟဲထီၣ်လၢတၢ်ဖီခိၣ်ဘၣ် သုဆၢထၢၣ်ဒၣ်လၢသုလီၢ်ဒီးသ့လီၤ. မ့ၢ်အိၣ်ဘၣ်ဖုး ဟဲဧါ. ပှၤ အိၣ်ထဲပှၤအလီၢ်လံၤဖိသ့ၣ်တဖၣ်လီၤဧါ. ဘၣ်ဆၣ်ပှၤအလီၢ်လံၤလၢအသူၣ်သီသးသီမ့ၢ်နီၤ, ပှၤအလီၢ်လံၤစ့ၢ်ဒီး, ကဲ, မ့ၢ်တအိၣ်နာ်က့ ပကဂဲၤဆၢထၢၣ်လီၤ. အဂ့ၢ်ဒ်လဲၣ် တနွံဘၣ်ပထံၣ်လီၤသးတဘျီလီၤန့ၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ပကွံသးစူၢ်ဂဲၤဆၢထၢၣ်ဒီးပှၤလၢအဒ့တၢ်သ့ၣ်တဖၣ်, ဟဲထီၣ်လၢတၢ်မဲာ်ညါဒီး, ကွၢ်သုကပာ်မတၤအိၣ်လဲၣ်န့ၣ် နုာ်ဆဲးလီၤကီသုသး, အဂ့ၢ်ဒ်လဲၣ် တနွံဘၣ်ပထံၣ်လီၤသးတဘျီလၢသရိာ်စိမိပူၤလီၤ. ပဟဲဒီးပကသးဝံၣ် ယအဲၣ်နၤလၢကစၢ်ခရံာ်အတၢ်အဲၣ်, ပကဟံးစုကွၢ်မဲာ်လိာ်ပသးခံဆၢတဆၢမး, တၢတဆၢဒ်န့ၣ် ပကသးဝံၣ်တၢ်ဒ်န့ၣ်လီၤ. ခံဆၢတဆၢဒ် ပကဟံးစုကွၢ်မဲာ်လၢကပိာ်ဘၣ်လၢပျၢၤစီခိၣ်ဒီး ယကဟံးစုကွၢ်မဲာ်, လၢပဝဲသ့ၣ်တဖၣ်ကဒဲကဒဲ, အစှၤကတၢၢ်တဒါဖိ, ပကအိၣ်လွံၢ်ဂၤခံဂၤသၢဂၤန့ၣ် ပကဟံးစုကွၢ်မဲာ်လိာ်သကိး, ပသးဒီးပာ်သုမဲာ်ပျိပျိ ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ပာ်သုမဲာ်လံၤကမှံစ့ၢ်ကီး, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပုၢ်ယွၤလၢကပီၤဖျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်, ပကဟံးစုကွၢ်မဲာ်လိာ်ပသးကဒဲကဒဲ, ယအဲၣ်နၤ လၢကပီၤဖျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ယွၤအပှၤမုၢ်, ဒီးတနံၤအံၤယနာ်သပှၢ်ကတၢၢ်, လၢလၢဆါဆါကိးဂၤဒဲးလီၤဘၣ်. တနံၤညါအံၤ ပဝဲသ့ၣ်တဖၣ်ပကအိၣ်သကိး, ဒီးပကတူၢ်လိာ်သကိးကစၢ်အကလုၢ်ကထါ, ပှဲၤဒီးနီၢ်သးအတၢ်အီၣ်လၢလၢပှဲၤပှဲၤမ့ၢ်ဒီး, နီၢ်ခိတၢ်အီၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်တနံၤညါအံၤ be strong, ပာ်ဆူၣ်ထီၣ်က့ၤ သုဂံၢ်သုဘါသ့ၣ်တဖၣ် လၢအိၣ်လီၤဘှံးသ့ၣ်တဖၣ်, ဒီးတနံၤညါအံၤပကဘူၣ်သကိးဘါသကိးယွၤ, ပှဲၤဒီးယွၤအသးစီဆှံတၢ်ဟူးတၢ်ဂဲၤ လၢပဝဲသ့ၣ်တဖၣ်ပပူၤလၢပှၤအိၣ်ဝဲဒၣ် နိနိကၠါကၠါ လၢကစၢ်ယွၤအမဲာ်ညါကိးဂၤဒဲးန့ၣ်တက့ၢ်. န့ၣ်မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ် ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤဆူဖိသၣ်သနၢၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနံၤညါအံၤလၢဖိသၣ်အသနၢၣ် ပှၤလၢကမၤသကိးတၢ်သ့ၣ်တဖၣ်, ပှၤလၢကတဲန့ၢ်ပှၤတၢ်တဲအမုာ်ဖိ လၢပဖိမုၣ်ဖိနီၢ် Amazing Moon န့ၣ်လီၤ. ဒ်န့ၣ်အသိးပှၤလၢကရူးန့ၢ်ပှၤကစၢ်အကလုၢ်ကထါ လံာ်စီဆှံအဆၢသ့ၣ်တဖၣ် မ့ၢ်ဝဲဒၣ်ဖိမုၣ်နီၢ်ထံခူၣ်ဖီ, နီၢ်အဲၣ်ဘျုးဖီ, စီၤစ့န့ၢ်ဝါ, စီၤထံကျၢၤမူ, ဒီးနီၢ်ဖျါဆဲးမူသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်ကပာ်ဖှိၣ် ဒီးသးဝံၣ်တၢ်သးဝံၣ်တယုၢ်ဝံၤအလီၢ်ခံန့ၣ်ဒီး ပှၤလၢကဘါထုကဖၣ် ဆၢဂ့ၤဆၢဝါက့ၤဖိမုၣ်ဖိခွါသ့ၣ်တဖၣ်န့ၣ် ကမ့ၢ်ဝဲဒၣ် ပညါ လၢအမ့ၢ်ဝဲဒၣ် အသီဖိအမိၢ်, ပညါသရၣ်မုၣ် အသီဖိအမိၢ်ဝဲဒၣ်ကဘါထုကဖၣ် ဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. နံၤလၢအဂ့ၤကိးဂၤဒဲး, ခဲအံၤဖိမုၣ်ကတဲတၢ်တဲအခိၣ်တီမ့ၢ်ဝဲဒၣ် ခဲအံၤဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ, ခဲအံၤဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ တၢ်ဃူတၢ်ဖိး. တၢ်စံးဝဲတဘျီ, အဖုသၣ်ပှၢ်အိၣ်ဝဲတဂၤ, အဝဲအိၣ်ဒီးအဖိခွါသၢဂၤ. တဘျီန့ၣ် အဖိခွါသၢဂၤအံၤလီၤအသးဘီ အဝဲတဲဝဲဒၣ် ဖိခွါသၢဂၤအံၤလီၤအသးဘီ, ကွၢ်အဖိခွါဘီတဲဒၣ်, တၢ်ကမၤပျၢ်သုတၢ်အဒိတခါဒဲး, ဘီစံးဝဲသ့ၣ်မုၢ်ဒ့, စံးဝဲသ့ၣ်မုၢ်ဒ့တဘိဘီတဲဝဲ, အန့ၣ် အဖိခွါမ့ၢ်ဘီၣ်ကၤသ့ၣ်မုၢ်ဒ့, အဖိခွါဘီၣ်ကၤသ့ၣ်မုၢ်ဒ့ဘီ, စံးဝဲသ့ၣ်မုၢ်ဒ့တကဒိၣ်ဘီ မ့ၢ်အဖိခွါမ့ၢ်ဘီၣ်, အဖိခွါဘီၣ်ဝဲတန့ၢ်ဘီ, တဲဝဲဒၣ် လၢသ့ၣ်မုၢ်ဒ့အိၣ်တဘိခါသုဘီၣ်န့ၣ်ခဲအံၤ အိၣ်တကဒိၣ်ဘီသုဘီၣ်တန့ၢ်လၢၤ. အဃိသတးန့ၣ် သုဘၣ်အိၣ်ဒီးတၢ်ဃူတၢ်ဖိး, သုမ့ၢ်အိၣ်ဒီးတၢ်ဃူတၢ်ဖိးန့ၣ် သုကမၤနၢၤတၢ်လီၤ. အဃိသတးန့ၣ် ပဝဲသ့ၣ်တဖၣ်ပကအိၣ်ဒီးတၢ်ဃူတၢ်ဖိးန့ၣ်တက့ၢ်. လံာ်လံာ်စီဆှံတတီၤစံးဝဲအသိး 1 စံးထီၣ်ပတြၢၤ 33 အဆၢဖိ 1, ဒီပုၢ်ဝဲၢ်ဝဲဆိၣ်ဂ့ၤလၢတၢ်တဘျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီးမုၢ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကကွၢ်တက့ၢ်. တၢ်ဘျုး. 1 စံးထီၣ်ပတြၢၤ 119 အဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ကယဲၢ်သူတၢ်ဘါယွၤဘၣ်ဘီန့ၣ် ဘၣ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သူလီၤ. 1 ပ့းတရူး အဆၢဒိၣ် 5 အဆၢဖိ 7. ယိၤဟၣ်အဆၢဒိၣ် 10 အဆၢဖိ 17, ယမၤလိာ်သုဒ်သိးသုကအဲၣ်လီၤကွံလီၤသုသးသကိးသကိးလီၤ. 1 စံးထီၣ်ပတြၢၤ 121 အဆၢဖိ 1, 2, ယကကျဲးထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤအဟဲဝဲလီၤ. တၢ်မၤစၢၤန့ၣ် ဟဲဝဲလၢယွၤလဲၤတ့ၢ်လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 7, 8, အဂ့ၢ်ဒ်အံၤ, လၢအသီန့ၣ် သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤ, သုမ့ၢ်တၢ်ကပီၤဖဲလၢကစၢ်အပူၤ, လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. ဘါထုကဖၣ်, တၢ်ဘျုးဒီးတၢ်ဆိၣ်ဂ့ၤခဲလၢာ် ကစၢ်ပၢ်အိၣ်လၢမူခိၣ်ဧၢ, လၢတၢ်ခဲလၢာ်အဖီခိၣ် ပစံးဘျုးစံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးန့ၣ်လီၤ. ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ, ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢပကဟဲထီၣ်ဒီးဘူၣ်ထီၣ်ဘါထီၣ်မၤလၤကပီၤဘၣ်နၤလၢနတၢ်လံာ်စီဆှံပူၤ ဒ်သိးအံၤအဃိဒီး ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဒီးလၢကတီၢ်နၣ်ရံၣ်ခဲအံၤဒ်မ့ၢ်တ့ၢ်မုၢ်ထူၣ်တၢ်စံၣ်တဲၤတဲလီၤအသိးန့ၣ် ဖဲပဝဲကိးဂၤဒဲးလၢနတၢ်လံာ်စီဆှံပူၤ ပတမ့ၢ်ပှၤအဂ့ၤဘၣ်, ပမ့ၢ်ဒၣ်ဖိဂံၢ်စၢ်မူတလၢတပှဲၤ မၤကမၣ်ဘၣ်နၤလၢတၢ်အါမံၤအဖီခိၣ်လီၤ. ဃ့လၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ, ဒီးကစၢ်ကဟဲလီၤအိၣ်ဒီးပတၢ်ဘူၣ်ထီၣ်ဘါထီၣ်နၤတကတီၢ်အံၤ နကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူ ကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါလၢပကမူဒီးစိာ်မူစိာ်ဂဲၤမၤလိအီၤလၢပသးသမူတၢ်လဲၤဆူညါအပူၤကသ့န့ၣ် မၤစၢၤလၢ်စ့ၢ်ကီးပှၤန့ၣ်တက့ၢ်. ကတီၢ်နၣ်ရံၣ်ခဲအံၤ နီၢ်ကစၢ်ဒၣ်ယဲအံၤဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဃ့ထီၣ်ကိးဒီးတၢ်သးကညီၤဆူနအိၣ်ခီဖျိလၢပဖိပလံၤပှၤမၤလိတၢ်ဖိသ့ၣ်တဖၣ်အံၤန့ၣ်လီၤ. ပၢ်စီဆှံယွၤဧၢ, နကပျၢ်ကွံာ်ယဂံၢ်စၢ်ဘါစၢ်, ဒီးဒိကနၣ်ယတၢ်ဃ့ထီၣ်ကိးဒီးတၢ်လၢနၤလၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ ပဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, မ့ၢ်ခါဆူညါပှၤလၢကဘၣ်စိာ်ထီၣ်ကစၢ်အတၢ်ဖံးတၢ်မၤ, ခါဆူညါမ့ၢ် မိၢ်ပၢ်အစုဒုၣ် တၢ်အိၣ်ဖှိၣ်အစုဒုၣ်စုတီၤ လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, မ့ၢ်ဖိသ့ၣ်တဖၣ်လၢဟ့ၣ်ထီၣ်တၢ်အဂ့ၤကတၢၢ် ကလုၢ်ဖိ တၢ်သူၣ်အံၣ်သးဆၢ လံာ်စီဆှံ တနွံဘၣ်တနွံလၢမၤလိတ့ၢ်ဝဲအံၤန့ၣ် ကစၢ်ဧၢ, ပထံၣ်ဘၣ်လၢဟ့ၣ်ထီၣ်ဝဲအဂ့ၤကတၢၢ်အဃိန့ၣ် မ့ၢ်တၢ်ဘျုးတၢ်ဖှိၣ်ဒိၣ်မးလၢပဝဲမိၢ်ပၢ်သ့ၣ်တဖၣ်အဂီၢ်လီၤ. နကဆိၣ်ဂ့ၤက့ၤဖိမုၣ်ဖိခွါဖိသ့ၣ်တဖၣ် ဒ်နီၢ်ခိဖိဒိၣ်ထီၣ်ဝဲအသိးလၢ သူၣ်လၢသးကဒိၣ်ထီၣ်ပှဲၤဒီးတၢ်နုာ်လိၤနၢ်လိၤတၢ်သူၣ်ဆးသးဆး, ဒီးကစၢ်ကဆိၣ်ဂ့ၤအံၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနီၤမ့ၢ်ပှၤမၤလိတၢ်ဖိလၢတီၢ်ဘျီကၠိ တနီၤန့ၣ်လၢ တီၤကၠိစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအံၤက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ်, ဟ့ၣ်အီၤတၢ်နုာ်လိၤနၢ်လိၤတၢ်သူၣ်ဆးသးဆး တၢ်ဒိကနၣ်မိၢ်ပၢ်သရၣ်သမါအကလုၢ်, မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် လၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ဆိၣ်ဂ့ၤလၢ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒ်န့ၣ်အသိးပထံၣ်ဘၣ်စ့ၢ်ကီး ပသရၣ်မုၣ်လၢဟ့ၣ်လီၤတ့ၢ်လံအသးသ့ၣ်တဖၣ်စ့ၢ်ကီး ကျဲးစၢးတၢ်အဂ့ၤကတၢၢ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, တဂၤလၢလီၢ်ကျဲသနၢၣ်ဒၣ်ဝဲ ကစၢ်ကအံးက့ၤကွၢ်က့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး, ဒီးလၢတၢ်သိၣ်လိမၤယုၤဖိသၣ်အပူၤစ့ၢ်ကီး ကစၢ်ကဟ့ၣ်စ့ၢ်ကီးတၢ်ဝံသးစူၤတၢ်ဆီၣ်လီၤသး လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ် မ့ၢ်ပှၤသ့ၣ်တဖၣ်လၢဘၣ်ဟံးစုနဲၣ်ကျဲဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤလီၤ. ကစၢ်ကဆိၣ်ဂ့ၤအဝဲသ့ၣ်တဖၣ်, ကစၢ်ကဟ့ၣ်တၢ်ကူၣ်သ့ တၢ်သ့ၣ်ညါလၢဟဲခီဖျိအသးဆူနအိၣ်လၢအကဆၢဒုးဒိၣ်ထီၣ်ဖိမုၣ်ဖိခွါဒ်တၢ်ဘၣ်နသးဒီးတၢ်ဘၣ်ပှၤကညီအသးအသိးကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပဃ့တၢ်လၢနၤအံၤ ပတမ့ၢ်ပှၤအဂ့ၤဒီးအတီအလိၤဘၣ်, ပမ့ၢ်ဒၣ်ဖိဂံၢ်စၢ်မူတလၢတပှဲၤလီၤ. ပဃ့လၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤ, ဆိၣ်ဂ့ၤက့ၤဖိမုၣ်ဖိခွါဃုာ်ဒီးပသရၣ်မုၣ်ဒ်တၢ်ဘၣ်နသးဒၣ်နဲအသိး, ထဲလၢခရံာ်ကစၢ်အမံၤ ပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ. တၢ်ဘျုးဒိၣ်မးလီၤ. စံးဘျုးဘၣ်ဖိမုၣ်ဖိခွါကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ ဃုာ်ဒီးပညါသရၣ်မုၣ်လၢဘါထုကဖၣ်ဆၢဂ့ၤဆၢဝါက့ၤ ဖိဆံးဖိမုၣ်ဖိခွါကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ဖးခီဆၢကစၢ်အကလုၢ်ကထါအဆၢကတီၢ်န့ၣ်လီၤ. ပပုၢ်ဒ့မုၣ် အဲၣ်နၢ်ထူ ကတီၤခိၣ်ရိၣ်မဲန့ၢ်ပှၤန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲထါသးဝံၣ်အလီၢ်ခံ နီၣ်ဂံၢ် 2, ယွၤအတၢ်အိၣ်ဒီးပှၤ, နီၣ်ဂံၢ် 2, ယွၤအတၢ်အိၣ်ဒီးပှၤ. ယသးအိၣ်ခူၣ်ထဲယွၤတဂၤဧိၤလီၤ. တၢ်အုၣ်က့ၤခီၣ်က့ၤယၤန့ၣ် ဟဲလၢအအိၣ်လီၤ. ယလၢာ်ဒီးတၢ်အုၣ်က့ၤခီၣ်က့ၤယၤ, ယတၢထီၣ်ထီ မ့ၢ်ထဲအဝဲဒၣ်ဧိၤလီၤ. ယတဟူတဝးဘၣ်လၢအအါဘၣ်. သန့ၤသုသးလၢအီၤကိးအကတီၢ်ဒဲး ပှၤဂီၢ်မုၢ်သ့ၣ်ဧၢ, လူလီၤသုသးလၢအမဲာ်ညါတက့ၢ်. နသ့ၣ်ညါယကျဲဧိၤကပူၤခဲလၢာ်လီၤ. အဂ့ၢ်ဒ်အံၤ, ကွၢ်ကွၢ်, ယွၤဧၢ, တၢ်ကတိၤလၢယပျ့ၤအလိၤ လၢနတသ့ၣ်ညါဘၣ်န့ၣ် တအိၣ်ဘၣ်နီတထံၣ်ဘၣ်. ယကလဲၤပူၤကွံာ်လၢနသးဆူလဲၣ်, ဒီးယဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ဒီးကစၢ်ဧၢ, နတၢ်ဆိကမိၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒီးယၤဆံးဒိၣ်လဲၣ်, အတၢ်ဂံၢ်မ့ၢ်ဆံးအါလဲၣ်, ယမ့ၢ်ဂံၢ်အီၤဒီးအိၣ်ဝဲအါန့ၢ်မဲာ်အဖျၢၣ်တက့ၢ်လီၤ. ယအိၣ်ဒီးသုအဖၢမုၢ်ဒီး ယစံးဘၣ်တဲဘၣ်သုလၢတၢ်န့ၣ်တဖၣ်လံလီၤ. ဘၣ်ဆၣ်ဒီးပှၤမၤစၢၤတၢ်သးစီဆှံလၢ ပၢ်မၢလီၤအီၤလၢယမံၤ ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်သုတဂီၤတဂ့ၤ, ဒီးသုသူတသးအုးတဂ့ၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ပကဖးသကိး. သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး သုကအိၣ်ကဆိးလၢယတၢ်အဲၣ်အပူၤ, ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ယဆိးလၢတၢ်အဲၣ်အပူၤအသိးန့ၣ်လီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လၢယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး, ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုထၢတ့ၢ်ဝဲဒၣ်အသိးန့ၣ်ဒီး, ယအဲၣ်ဒိးဖးဒီးဒုးနၢ်ဟူယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖျါဝဲဒၣ်ဖဲ လံာ်လူၤကၣ်အဆၢဒိၣ် 9 အဆၢဖိ 23 န့ၣ်လီၤ. လံာ်လူၤကၣ်အဆၢဒိၣ် 9 အဆၢဖိ 23 န့ၣ်လီၤ. ဒီးစံးဘၣ်ပှၤခဲလၢာ်, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးယိးထီၣ်အထူၣ်စုညါကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်. လၢတၢ်သဂၢၢ်ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး, ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ် ထါအသီနီၣ်ဂံၢ် 216 န့ၣ်လီၤ. ထါနီၣ်ဂံၢ် 216, ယွၤကိးယၤဒ် အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး ဒီးပပုၢ်သရၣ်ယိၤစ့ ကဆှၢပှၤလၢတၢ်ဒ့န့ၣ်လီၤ. ယွၤကိးယၤဒ် ပနၢ်ယဲဧါ, ဟီၣ်ခိၣ်တၢ်မုာ်ယသးကွံဧါ, အနံၣ်အလါဘၣ်ပူၤကွံာ်ဧါ, ဒီးယဲယသးဘၣ်မ့ၢ်န့ၢ်ဧါ. ယွၤကိးယၤဒ် ယကိးဆၢဧါ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ဒ်ပသရၣ်ဒိၣ်တဲတ့ၢ်လံဝဲအသိးလီၤ. ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ် ကီၢ်စီထံး ကီၢ်နဲၣ်ရွဲၣ် လၢအမ့ၢ်ဝဲဒၣ် ပတံၤသရၣ်ဒိၣ် Doctor ထံဖိနံၤန့ၣ်လီၤ. ဖဲလီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢပတံၤသရၣ်အစုပူၤအံၤန့ၣ်လီၤ. တၢ်ဘျုးဒိၣ်မးလီၤ. အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါလီၤဘၣ်လၢယွၤပှၤဂီၢ်မုၢ် လၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤ လၢသရိာ်စီဆှံအပူၤ ဒိးစံးပြံသွါကိးဒံကိးဂၤဒဲးအလိၤ, ကလီၤဘၣ်စ့ၢ်ကီးလၢယွၤပှၤဂီၢ်မုၢ်, ယွၤပှၤမၤသကိးတၢ်, ယွၤပှၤစီဆှံ လၢအဘူၣ်သကိးဘါသကိးတၢ်လၢဆဲးကျိးန့ၣ်တီ တဂၤဒီးကိးဒံကိးဂၤဒဲး တဒူၣ်ဒီးကိးဒူၣ်ဒဲးအလိၤထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ပပုၢ်သရၣ်ဒိၣ်အဲၣ်လီၤလၢတဲဝဲဒၣ် သးဆိကမိၣ်သးကဖီသရၣ်တဘီဧါ, သးထံၣ်ယၤဒီး သးဟ့ၣ်ယၤတၢ်ခွဲးတၢ်ယာ်, ဒီးယစံးဘျုးဘၣ်ကစၢ်ယွၤဒိၣ်မး လၢအဝဲဟ့ၣ်ယၤ တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤ လၢပကဟ့ၣ်ခီဟ့ၣ်နီၤအိၣ်သကိးလိာ်ပသးလၢကစၢ်ကလုၢ်ကထါအဂီၢ်အဃိန့ၣ်လီၤ. ဒီးယဟဲတဘျီညါအံၤန့ၣ်ဒီး လၢတၢ်ဘါတဘျီညါအံၤ လီၤဆီဒၣ်တၢ်ယထံၣ်ဘၣ် လၢယစုထွဲဒံးတပၤန့ၣ် ယထံၣ်ဘၣ် ပသရၣ်မုၣ် ဖီထိၣ်ကံၣ် ပသရၣ်မုၣ် အဝဲဖျိလံာ်စီဆှံကၠိ လၢပဖိသၣ်လံၤလံၤန့ၣ် ပတဲသ့လီၤ လၢပဖိသၣ်တစဲး ဒီးထံၣ်ဘၣ်ပသးခုဒီးအပၢ်ဒ်ဒီး အသးကအိၣ်လၢ သးဟးပှၢ်လံ ကျဲးစၢးဟဲဘါသကိးယွၤ ဒီးမ့ၢ်တၢ်သးခုဖးဒိၣ်အသိးန့ၣ် လၢယစုစ့ၣ်တပၤ ယထံၣ် ဖုဖါတံၢ်စီၤဖီနီၤ ယပၢ်ကိးယၤလၢ ဖုဖါဝံၤခိၣ် အဝဲစ့ၢ်ကီးမ့ၢ်ပှၤတဂၤလၢအဲၣ်တၢ်သးခုကစီၣ်, ဒီးလၢယမၤ ယထီၣ်လံာ်စီဆှံကၠိန့ၣ်ဒီးအဝဲ ဆီၣ်ထွဲဟ့ၣ်ဂံၢ်ဘါစ့ၢ်ကီးယၤ, ဒီးပှၤလၢအအိၣ်လၢ ပယွၤအဂီၢ်မုၢ်ဒိးစံးဘျုးသွါကိးဒံကိးဂၤဒဲးန့ၣ် မ့ၢ်ဒၣ် သုတၢ်မၤဘျုးမၤဖှိၣ်ယၤ လၢတၢ်သးခုကစီၣ်အတၢ်ဖံးတၢ်မၤ, ပမၤသကိးတၢ်လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ကစၢ်ယွၤအဲၣ်ဒိးဝဲ ကစၢ်ခရံာ်အဲၣ်ဒိးဝဲဒီး ပမၤသကိးတၢ်ဒ်သိးအံၤ လၢပလီၢ်ပသနၢ်ပဝဲဖဲတၢ်သ့အိၣ်ဒီးပှၤဂၤနၢၤဂၤနၢၤန့ၣ်ဒီး အဝဲအံၤကစၢ်ယွၤအလၤကပီၤ အိၣ်ဖျါထီၣ်ဝဲဒၣ်န့ၣ်လီၤ. ဖဲလံာ်ထါသးဝံၣ် 409 ဖဲန့ၣ် ပမ့ၢ်ကွၢ်န့ၣ်န့ၣ် အခိၣ်တီမ့ၢ်ဝဲဒၣ် ယွၤမၤတၢ်လၢကျဲပနၢ်တပၢၢ်အပူၤ God moves in a mysterious way. ယွၤမၤတၢ်လၢကျဲပနၢ်တပၢၢ်အပူၤ, တဲဝဲဒၣ်ဒ်လဲၣ်န့ၣ် လၢကျဲပနၢ်တပၢၢ်အပူၤ ယွၤမၤအတၢ်လီၤလး, ဆှ့ၣ်လီၤအခီၣ်လၢပီၣ်လဲၣ်ပူၤ ဒီးဒိးကလံၤမုၢ်တွၤ လၢတၢ်ကူၣ်သ့အတၢ်ယိာ်အပူၤ တ့ပာ်အဒိအတဲာ်, ဒီးဒ်အဒိအိၣ်ဝဲတ့ၢ်အသိး ဒုးလၢထီၣ်ပှဲၤထီၣ်ဝဲ. ပှၤစီဆှံဧၢ, ပာ်ဆူၣ်သုသး, တၢ်အၢၣ်သူလၢသုပျံၤ, လၢယွၤအဘျုးကဖိထီၣ်မး ကစူၤလီၤတၢ်ဆိၣ်ဂ့ၤ. အသီတဆၢတဲဝဲဒၣ်ဒ်လဲၣ်, ကဒူးကဒ့ၣ်ယွၤလိၤတဂ့ၤ, နာ်အီၤလၢလၢပှဲၤပှဲၤ, လၢမဲာ်လီၤပျံၤလီၤဖုးလီၢ်ခံန့ၣ် ဒုးအိၣ်တဒၢတၢ်အဲၣ်လီၤ. တၢ်သးဝံၣ်တယုၢ်အံၤ ပဖုသးဝံၣ်ယုၢ်ပှၤနီၤ ဖုဝံလ့ၣ်, ဒီးလၢတုၤလၢယပၢ်နီၤ ပသရၣ်မၤကူၣ်န့ၣ်နီၤ ပကတဲလၢယဖုအစိၤ ယဖု ယချုးန့ၢ်ဒၣ်အီၤလၢ 11 နံၣ် ဘၢၣ်ကဝီၤဖဲန့ၣ်လီၤ. နာ်က့န့ၣ် တၢ်သးဝံၣ်လၢအဝဲသးဝံၣ်ယုၢ်ယၤန့ၣ် ကဲထီၣ်တၢ်ဂံၢ်တၢ်ဘါဒီးစိာ်ခီယတၢ်အိၣ်မူလၢတၢ်သးခုကစီၣ်အတၢ်ဖံးတၢ်မၤ တုၤလၢမုၢ်မဆါတနံၤညါအံၤလီၤ. အဃိသတးဒီး ပဝဲယွၤအပှၤဂီၢ်မုၢ်ကိးဒံကိးဂၤဒဲးန့ၣ် ပအိၣ်လၢယွၤအဂၢၤပူၤခဲလၢာ်လီၤ. ပအိၣ်လၢယွၤအတၢ်ဆိၣ်ဂ့ၤပူၤခဲလၢာ်လီၤ. ပအိၣ်ဒီးတၢ်လဲၤခီဖျိလၢ နီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါ တၢ်က့ၤတၢ်ကွဲၤ တၢ်ဘၣ် လဲၤအိၣ်လၢတၢ်လီၢ်အါပူၤအါတီၤ, တနီၤဘၣ်အိၣ်ဟဲအိၣ်လၢဝ့ၢ်ခိၣ်ပျီပူၤ, တနီၤအိၣ်လၢ ပၢၤထံးဘ့လးစံၣ်ခိၣ်ပျီပူၤ, ဒဲဖိအပူၤ, လၢထံနၢ်ထံတိၤ, လၢကစၢၢ်ခံကလိကျါ, လၢထံဆၢကီၢ်ဆၢ, လၢထံဂၤကီၢ်ဂၤ, ပအိၣ်ဒီးတၢ်လဲၤခီဖျိသ့ၣ်တဖၣ် ပအိၣ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်ဘၣ်ဆၣ်ဒီး ကစၢ်ယွၤအတၢ်ဆိၣ်ဂ့ၤန့ၣ် တလီၤတဲာ်တူၢ်လၢပဂီၢ်ဘၣ်. ယနီၢ်ကစၢ်ယွၤ ယမ့ၢ်ကွၢ်ထံက့ၤယတၢ်အိၣ်မူန့ၣ် ပှၤလၢအမၤဂ့ၤမၤစၢၤ, ပှၤလၢအယူာ်ဃီၤစုတၢ်မၤစၢၤ, ပှၤလၢအဆီၣ်ထွဲတၢ်သး, ပှၤလၢအမၤတၢ်သးခုကစီၣ်အတၢ်မၤ, ပှၤလၢအအံးထွဲကွၢ်ထွဲပှၤသ့ၣ်တဖၣ်န့ၣ် ပတထံၣ်ဘၣ်လၢမဲာ်သကိးမဲာ်ဘၣ်. ယနာ်ဒီးပှၤတၢ်လၢပဝဲယွၤအပှၤဂီၢ်မုၢ်လၢဟဲအိၣ်ဖဲအံၤသ့ၣ်တဖၣ် တၢ်ဆိၣ်ဂ့ၤလၢပဒိးန့ၢ်ဘၣ်ဟဲလၢဖဲလဲၣ်မး ပတသ့ၣ်ညါနီၤ. မတၤဟ့ၣ်ပှၤလဲၣ်, မတၤမၤဘျုးပှၤလဲၣ်, ပအီၣ်ပအီ, အီၣ်ဘၣ်ဝံၤဝံၤဘဲဘဲ, အီၣ် အီၣ်ဘၣ် လၢအကတီၢ်အကတီၢ်ဘၣ်ဂ့ၤဘၣ်ဝါဘၣ်လီၤဘၣ်စး, ဘၣ်သ့ၣ်သ့ၣ်တနီၤနီၤဒီး ကဟဲပျးမဲာ်ပျးနါဒီး ပကထံၣ်ဘၣ်, တနီၤနီၤပတထံၣ်ဘၣ်ဘၣ်. နာ်က့န့ၣ် ပဘၣ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးသးလၢအအဲၣ်တၢ်သးခုကစီၣ်, သးလၢအဆၢမၤဂ့ၤမၤစၢၤတၢ် အဝဲအံၤန့ၣ်န့ၣ် မ့ၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. ပအိၣ်လၢယွၤအဂၢၤပူၤ, ခဲအံၤပအိၣ်လၢသရိာ်စီဆှံအပူၤ, မုၢ်ကပသရၣ်တဲဒၣ်သးထီဒီးအါထီၣ်ဝဲဒၣ်, ထီဒီးအါထီၣ် camera မ့ၢ် monitor မ့ၢ်, အဃိသတးခဲအံၤပှၤလၢအအိၣ်လၢအနံၣ်အနၢၣ်ဖဲအံၤန့ၣ်န့ၣ် နဃုဒ်လဲၣ် နဝါဒ်လဲၣ်, ပှၤထံၣ်ပှၤလီၤနီၤ, ပအိၣ်လၢတၢ်နၢၣ်ထံနာ်က့န့ၣ်, အဝဲန့ၣ် အိၣ်တဒၢတသ့ဘၣ်. အါန့ၢ်အန့ၣ် အပတီၢ်လၢအထီအဒိၣ်န့ၢ်အန့ၣ်န့ၣ် မ့ၢ်တၢ်မနုၤလဲၣ်န့ၣ် ကစၢ်ယွၤ လၢအမ့ၢ်စိဒိၣ်တုာ်ကမီၤဒိၣ်ထီ သ့တၢ်လဲၤနုာ်တၢ်ကီခု တၢ်ဘံၣ်ကယာ်တၢ်ဘၢ ကွၢ်လီၤပှၤလၢမုၢ်ဆါဆဲးလၢမုၢ်နၤန့ၣ် ထံၣ်တုၤကွၢ်ဖျါသ့ၣ်ညါ ပတၢ်အိၣ်သးတၢ်မၤသး ပတၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ် ခဲလၢာ်ခဲဆ့လီၤ. အဃိသတးဒီး ပအိၣ်လၢအဝဲအတၢ်အံးထွဲကွၢ်ထွဲအပူၤ အဝဲအတၢ်ပၢဆှၢအပူၤ, အဃိသတးထဲတမံၤန့ၣ် ပဘၣ်ဂံၢ်ထီၣ်အဘျုးဒီး စံးဘျုးစံးဖှိၣ် စံးထီၣ်ပတြၢၤက့ၤအီၤ ထီဘိဒီးထီဘိ တဘိယူၢ်ဃီန့ၣ်လီၤ. လံာ်စီဆှံ လၢမုၢ်ကဘၣ်တၢ်ဖးထီၣ်န့ၣ်, သရၣ်ဖးထီၣ်န့ၣ်, လံာ်လူၤကၣ်အဆၢဒိၣ် 9 အဆၢဖိ 23, ဒီးစံးဘၣ်ပှၤခဲလၢာ်, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်ညိကွံာ်အသးဒၣ်ဝဲဒီးယိးထီၣ်အထူၣ်စုညါကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်. လံာ်စီဆှံတဆၢအံၤဒ် မ့ၢ်ဒၣ်ပကတဲလၢတၢ်ဒုးသ့ၣ်နီၣ်လိာ်သကိးပသးလီၤ. ပနၢ်ဟူဘၣ်တ့ၢ်လၢလံာ်စီဆှံဒ်ယဆိကမိၣ်, ပသရၣ်ဒိၣ်ဖဲအံၤမ့ၢ်ဂ့ၤ, ပသရၣ်သမါသ့ၣ်တဖၣ်လၢအဟဲဒီးဟ့ၣ်ခီဟ့ၣ်နီၤတၢ် လၢ တၢ်ဘူၣ်တၢ်ဘါအကတီၢ်မ့ၢ်ဂ့ၤ, တၢ်မၤလိလံာ်စီဆှံမ့ၢ်ဂ့ၤ, ပနၢ်ဟူအံၤနၢ်ဟူက့ၤဒ်ဘျဲၣ်ဘၣ်သး, ပနၢ်ဟူဂၤ ပသ့ၣ်ညါခဲလၢာ်ဘၣ်. နာ်က့န့ၣ်န့ၣ် အလီၢ်အိၣ်လၢပကဘၣ်ဒုးသ့ၣ်နီၣ်လိာ်သကိးပသးထီဘိဒီးထီဘိ, ပှၤမ့ၢ်မိၢ်ပိာ်အသးလၢခံ မ်အညိကွံာ်အသးဒၣ်ဝဲ ယိးထီၣ်အထူၣ်စုညါကိးမုၢ်နံၤမုၢ်နၤဒဲးဒီး ပိာ်ယခံတက့ၢ်. လံာ်စီဆှံတဆၢအံၤပာ်ဖျါထီၣ်ဝဲဒၣ် လၢကစၢ်ခရံာ်မၤကွၢ်အပျဲၢ်အဘီၣ်တဖၣ်လၢ အဝဲသ့ၣ်မ့ၢ်အီၤအပျဲၢ်အဘီၣ်တံၢ်နီၢ်ဧါ. ဖဲလံာ်မးသဲအဆၢဒိၣ် 16 အဆၢဖိ 21 န့ၣ် ကစၢ်ခရံာ်တဲဘၣ်အဝဲသ့ၣ်လၢ အဝဲကစၢ်ခရံာ်န့ၣ်တဲဝဲဒၣ် ယကဘၣ်လဲၤ ယကလဲၤဘၣ်လဲၤလၢဝ့ၢ် လၢယရူၤၡလ့ၣ်လီၤ. ယမ့ၢ်လဲၤန့ၣ် ယကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ် ခီဖျိသူၣ်က့သးပှၢ်သ့ၣ်တဖၣ် ပှၤလုၢ်တၢ်အဒိၣ် ပှၤကွဲးလံာ်သ့ၣ်တဖၣ် ပှၤသ့လံာ်တၢ်သိၣ်တၢ်သီတဖၣ် ကဟဲလ့ပစီအီၤ အကလုာ်ကလုာ်ကဘၣ်ကွၢ်ဆၢၣ်မဲာ်တၢ် ဒီးလၢခံကတၢၢ်န့ၣ် ကဘၣ်တၢ်မၤသံအီၤ, ဒီးသၢသီပှဲၤထီၣ်ဒ်ဒီး အဝဲကဂဲၤဆၢထၢၣ်သမူထီၣ်က့ၤအဂ့ၢ်အကျိၤဒီး အဝဲတဲဆိပာ်ဝဲန့ၣ်. ဖဲန့ၣ်န့ၣ် ပှၤတဂၤ လၢအမံၤဟူသၣ်ဖျါလၢအပျဲၢ်အဘီၣ်အကျါန့ၣ် မ့ၢ်ဝဲဒၣ်မတၤလဲၣ်. မ့ၢ်ဝဲဒၣ် စီၤပ့းတရူး, စီၤပ့းတရူးပှၤဖျဲၣ်တလဲၣ်. စီၤပ့းတရူးတဲဒၣ်ကစၢ်ခရံာ် တၢ်အံၤန့ၣ် တဘၣ်ဘၣ်နၤလ့ၤတက့ၢ်ဘၣ်. တဆၢလၢကစၢ်ခရံာ်ဘၣ်ကွၢ်ဆၢၣ်မဲာ်တၢ်ဘၣ်. တဆၢလၢကစၢ်ခရံာ်သံဘၣ်. တဆၢလၢကစၢ်ခရံာ်ဘၣ်ကိၢ်ဘၣ်ဂီၤဘၣ် တၢ်ဒ်န့ၣ်တဖၣ်. အဝဲန့ၣ်စီၤပ့းတရူး ဒ်အမ့ၢ်အပျဲၢ်အဘီၣ်တဂၤအတၢ်ပာ်သး ဖဲအံၤန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပဝဲအပျဲၢ်အဘီၣ်လၢမုၢ်မဆါတနံၤညါအံၤစ့ၢ်ကီးန့ၣ်န့ၣ် ပမ့ၢ်ကွၢ်လီၤပသးပဆိ ပထံၣ်လီၤပသးပဆိကပဲာ်ဒီးလၢ ကစၢ်ခရံာ်န့ၣ် တဘၣ်ကွၢ်ဆၢၣ်မဲာ်တၢ်ဘၣ်. တဘၣ်ကွၢ်ဆၢၣ်မဲာ်တၢ် ပဝဲသ့ၣ်တဖၣ်စ့ၢ်ကီး ပတအဲၣ်ဒိးလၢအတူၢ်ဘၣ်ခီၣ်ဘၣ်တၢ်ဘၣ်, ပတအဲၣ်ဒိးလၢအကွၢ်ဆၢၣ်မဲာ်တၢ်ဘၣ်. အဃိသတးဒီး ပဆၢပဟဲတၢ်ကစီၣ်လီၤ, တၢ်ကစီၣ်လၢပနၢ်ဟူန့ၣ် ပဆၢလၢအကဟ့ၣ်ဂံၢ်ဟ့ၣ်ဘါပှၤ, ဟါ, သုကဒိၣ်ထီၣ်ထီထီၣ်လီၤ, ဂုၤထီၣ်ပသီထီၣ်လီၤ, ထူးထီၣ်တီၤထီၣ်လီၤ, လၢထီၣ်ပှဲၤထီၣ်လီၤ, ပကနၣ်မုာ်သူၣ်မုာ်သးဒိၣ်မးလီၤ. ဘၣ်ဆၣ်ဒီးကစၢ်ခရံာ်အတၢ်ဟ့ၣ်ပှၤန့ၣ် မ့ၢ်ဝဲဒၣ်တၢ်ထူးတၢ်တီၤ လၢပကပာ်ဖှိၣ်ပာ်တံၢ်အီၤလၢမူခိၣ်သးတၢ်ဃူတၢ်မုာ်တၢ်ဂံၢ်တၢ်ဘါလီၤဆီလၢ ပကလဲၤခီဖျိမုၢ်နံၤမုၢ်သီသ့ၣ်တဖၣ် လၢအဝဲအဂံၢ်ဘါလီၤ လၢအလၤကပီၤကအိၣ်ဖျါထီၣ် လၢတၢ်အဝဲအံၤအပူၤတၢ်လဲၤခီဖျိအိၣ်ဒၣ်ကယဲၢ် အဝဲကအိၣ်ဒီးပှၤန့ၣ်ဟ့ၣ်ပှၤ တၢ်အၢၣ်လီၤတခီန့ၣ်လီၤ. ဘၣ်ဃးဒီးလံာ်စီဆှံတဆၢအံၤန့ၣ် ပကမၤလိ တၢ်ဂ့ၢ်လၢအမ့ၢ်တၢ်သံကွၢ်တခါ, တၢ်သံကွၢ်တခါန့ၣ် မ့ၢ်ဝဲဒၣ် နကပိာ်မတၤအခံဒီးလဲၤဒီးမတၤလဲၣ်. ပဒုးသ့ၣ်နီၣ်ဒီးသံကွၢ်လိာ်ကဒီးပသးလီၤ. နကပိာ်မတၤအခံဒီးလဲၤဒီးမတၤလဲၣ်. ပကနီၤဖးလီၤဒ်လံာ်စီဆှံအဒ့လၢ ပဃုထၢတ့ၢ်အီၤအံၤအပူၤန့ၣ်လီၤ. တၢတခါန့ၣ်န့ၣ် ပှၤမ့ၢ်မိၢ်ပိာ်အသးလၢယခံ, ပှၤမ့ၢ်မိၢ်ပိာ်အသးလၢယခံ. If anyone desires to come after me. အမဲရကၤပှၤကူၣ်ဘၣ်ကူၣ်သ့တဂၤ Stephen Covey အဝဲတဲဝဲဒၣ် You are free to choose, but you are not free from the consequences of your choice. ပအိၣ်ဒီးတၢ်သဘျ့လၢတၢ်ဃုထၢအဂီၢ်လီၤ. ဃုထၢစ့ၢ်ကီး, နအဲၣ်ဒိးဃုထၢတၢ်မနုၤအကျဲလဲၣ်, နအဲၣ်ဒိးဃုထၢတၢ်မနုၤလဲၣ် နဃုထၢစ့ၢ်ကီး, နာ်က့န့ၣ်န့ၣ် တၢ်လၢအကပိာ်ထွဲထီၣ်အခံ တၢ်လၢနဃုထၢတခါအံၤ အတၢ်ပိာ်ထွဲထီၣ်အခံဒီး နကဘၣ်တူၢ်လိာ်အီၤလီၤ. ကိုယ်ဆန္ဒအတိုင်း ရွေးချယ်ပိုင်ခွင့်ရှိတယ်။ ဒါပေမဲ့ သင်ရွေးချယ်လိုက်တဲ့အရာရဲ့ အကျိုးဆက်ကိုတော့ သင်ခံစားရမယ်။ ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ဖဲလံာ်ယိၤၡူ 24:15 ဒီး ပဝဲပမၤ ပကသ့ၣ်ညါလီၤ. ပကထံၣ်ဘၣ်လၢ စီၤယိၤၡူသံကွၢ်ပှၤလၢအပိာ်အခံသ့ၣ်တဖၣ်, ယကနၣ်မၤဝဲခးနးနး, အပျဲၢ်သ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်, ဃုထၢလၢမုၢ်မဆါတနံၤ ပှၤလၢသုကမၤတၢ်, မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိန့ၣ် ပကမၤယွၤအတၢ်လီၤ. အဝဲဃုထၢပျးဝဲလၢအဆိ, မ့မ့ၢ်ယဲဒၣ်ဒီးယပှၤဟံၣ်ဖိန့ၣ် ပကမၤယွၤအတၢ်. ဖဲန့ၣ်ဒီး ပတဲလၢ ပှၤအံၣ်စရ့လးဖိသ့ၣ်တဖၣ် ပှၤဂီၢ်မုၢ်လၢအပိာ်ခံတဖၣ်နာ်က့န့ၣ် တဲဒၣ် ဝဲနာ်က့န့ၣ် ပကမၤအီၤလီၤယွၤအတၢ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်, မုၢ်မဆါတနံၤညါအံၤန့ၣ် တၢ်အိၣ်သးတၢ်မၤသ့ၣ်သးသ့ၣ်တဖၣ်အပူၤန့ၣ် ပကဘၣ်ဃုထၢတၢ်မနုၤလဲၣ် တဘျီကီၢ်ကဲထီၣ်တၢ်ကီသူၣ်ကီသးလီၤ. တၢ်အိၣ်သးတၢ်မၤသးသ့ၣ်တဖၣ်အပူၤန့ၣ် ပကလဲၤအိၣ်အီၤလၢဖဲလဲၣ်, ပကလဲၤသူၣ်လီၤဆီလီၤပသးလၢဖဲလဲၣ်, ပကအိၣ်ဘၣ်တစိၢ်ဖိဧါ, ပကအိၣ်ဘၣ်ဖးယံာ်ဧါ, ပတဲတဘၣ်, ပသံကွၢ်လီၤပသး ပတဲတဘၣ်. ပကဘၣ်ဖံးဘၣ်မၤတၢ်မနုၤလဲၣ်, လၢတၢ်အိၣ်သးလၢ ပကဘၣ်ဖံးဘၣ်မၤတၢ်မနုၤလဲၣ်, ပကဃုထၢအီၤတၢ်မၤမနုၤလဲၣ်. တဘျီတခီၣ်ကဲထီၣ်တၢ်ကီသူၣ်ကီသးလီၤ. ဒီးလၢတၢ်အိၣ်သးဒ်သိးဝဲအပူၤန့ၣ် ပဖိပလံၤယဲန့ၣ် မၤလိတၢ်ဖဲလဲၣ်တခါကဂ့ၤအီၤလဲၣ်. ဝဲမိၢ်ပၢ်ခိၣ်နၢ်သူၣ်က့သးပှၢ်သရၣ်သမါသ့ၣ်တဖၣ်န့ၣ် ပအဲၣ်ဒိးလၢပဖိပလံၤမၤန့ၢ်အီၤကျိၤကျဲလၢအဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးလၢအသးသမူတၢ်လဲၤဆူညါအဂီၢ်, နးနးယၤယၤလီၤ. ပဃုထၢပတဲလၢပတၢ်ဃုထၢဒၣ်ဝဲအဃိဒီး အဘျုးအဖှိၣ်ဒၣ်ဝဲအတၢ်န့ၢ်သါဒၣ်ဝဲအံၤဒီး ပကဒိးန့ၢ်ဘၣ်လီၤ. တမံၤတမံၤဒီးကစၢ်ယွၤကတဲာ်ကတီၤတၢ်အဂ့ၤဒီးအဂ့ၤကတၢၢ်လၢအကတီၢ်ဒၣ်ဝဲလီၤ. ဒီးလီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်အီၤလဲၣ်. သူၣ်ဘီၣ်သးစၢ်သ့ၣ်တဖၣ်န့ၣ် ခဲအံၤန့ၣ် ဘၣ်ဃုထၢတၢ်နီၤ, မၤသးဒ်သိးအိၣ်လၢကျဲဖးဒ့ကဘၣ်ဃုထၢတၢ်, ကဘၣ်ဃုထၢတၢ်, ဘၣ်ဃုထၢတၢ်လၢတၢ်မၤလိမၤဒိးဆူညါမ့ၢ် ဆိကမိၣ်ထီၣ်ဝဲ တၢ်ဃုထၢသးသမူအတံၤသကိးအဂ့ၢ်အကျိၤသ့ၣ်တဖၣ်လံယၤမ့ၢ်, တၢ်ဝဲနာ်က့န့ၣ်မ့ၢ်တၢ်ဃုထၢတခါလီၤ. ပှၤစံၣ်တဲၤလီၤတၢ်အဆၢဒိၣ် 11 အဆၢဖိ 9 န့ၣ် ဖဲန့ၣ်ပကထံၣ်ဘၣ်, တဲဒၣ်ဖိသၣ်ခွါဧၢ, လၢနဖိသၣ်ခွါအဖၢမုၢ်ဒီးသးခုတက့ၢ်, ဒီးမၤမုာ်နသးလၢနဖိသၣ်ခွါထီၣ်အမုၢ်နံၤအတီၢ်ပူၤဒီး, လဲၤတၢ်လၢနသးအကျဲပူၤ, ဖဲဒၣ်တၢ်ဘၣ်, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနဲလၢကယဲၢ်တၢ်ခဲလၢာ်န့ၣ်အဃိ ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. အဝဲအဒ်လံာ်စီဆှံဒ်ပလီၢ်ဝဲ, ဃုထၢစ့ၢ်ကီးတဲဒၣ်, ဃုထၢအီၤ, နာ်က့န့ၣ်န့ၣ် နဃုထၢတၢ်မုၢ် တဘၣ်လီၢ်ဘၣ်စးလၢကစၢ်ယွၤခီၣ်ထံးမဲာ်ညါအံၤဒီး, အဝဲကဲထီၣ်တၢ်ကီတၢ်ခဲန့ၣ် လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ, အဝဲတဲဝဲဒၣ်, သးဝဲန့ၣ်သးကဲကျဲန့ၣ်အံၤ, ကီမ့ၢ်ဝဲဒၣ်တၢ်နးတၢ်ဖှီၣ်အကျဲလီၤ. တၢ်နးတၢ်ဖှီၣ်အကျဲလီၤ. လံာ်မၤကူးအဆၢဒိၣ် 1 အဆၢဖိ 16, 17 န့ၣ်, ကစၢ်ခရံာ်ထံၣ်ဝဲဒၣ်စီၤၡံမိၣ်ပ့းတရူး စီၤအၤဒြ့ သ့ၣ်တဖၣ်, အဝဲသ့ၣ်တ့ၢ်လီၤအစှၤမၤညၣ်အခါန့ၣ် ကစၢ်ခရံာ်ကိးဝဲသ့ၣ်ဒီး တဲဝဲဒၣ်ပိာ်ယခံတက့ၢ်. ပိာ်ယခံတက့ၢ်. ယကဒုးကဲထီၣ်သုလၢပှၤမၤညၣ်ပှၤကညီဖိလီၤ. အဝဲသ့ၣ်တဖၣ်ဒုး ပာ်တ့ၢ်ဝဲဒၣ်အစှၤတဖၣ်ဒီးပိာ်ထီၣ်ကစၢ်အခံလီၤ. နာ်ဝဲယကနၣ်ဒုး လၢလၢပှဲၤပှဲၤလီၤ. ကစၢ်ခရံာ်ကဒ်လဲၣ်ဒ်လဲၣ်, တဆိကမိၣ်လီၤ, လၢလၢပှဲၤပှဲၤလီၤ, နာ်ဝဲလၢလၢပှဲၤပှဲၤအဃိဒီး ပိာ်ထီၣ်ဝဲဒၣ်အခံလီၤ. ပဝဲလၢအမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢအစံးလီၤအသးလၢပမ့ၢ်ခရံာ်အပျဲၢ်အဘီၣ်, ပပိာ်ကစၢ်ခရံာ်ခံတံၢ်နီၢ်လီၤတံၢ်လီၤဆဲးကစီဒီးဧါဒ်ဒီး ပကဘၣ်သမံသမိးလီၤသကိးပသး ပကသူၣ်မံသးမုာ်ဘၣ်က့ၤပဝဲလၢ ပတၢ်ဃုထၢအပူၤအီၤဒ်ဒီး မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ခံဘီတဘီဒ်ဒီး မ်အညိကွံာ်အသးဒၣ်ဝဲ ဒ်ပစံးတၢ်အသိးန့ၣ် ညိကွံာ်အသးအတၢ်အဲၣ်ဒိး, ညိကွံာ်တၢ်အိၣ်မူအလီၢ်လံၤ. ညိကွံာ်အသးအတၢ်အဲၣ်ဒိး, ညိကွံာ်တၢ်အိၣ်မူအလီၢ်လံၤ. ပသးတၢ်အဲၣ်ဒိးဒ်ဒီး ပှၤကညီန့ၣ်န့ၣ် အဲၣ်ဒိးသးလီတၢ်, တၢ်အဲၣ်ဒိးမ့ၢ်တၢ်လိၣ်ဘၣ် မ့ၢ်တၢ်တဆၢန့ၣ်အိၣ်အါမးလီၤ. နမ့ၢ်ဟဲသံကွၢ်ယၤနာ်က့ တၢ်မနုၤလိၣ်လဲၣ်န့ၣ် ယတဲသုဘၣ်အါအါဂီၢ်ဂီၢ်လီၤ. ပှၤကညီအတၢ်အဲၣ်ဒိးန့ၣ် လၢာ်တန့ၢ်ကတၢၢ်တသ့ဘၣ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ပှၤယူဒၤဖိလၢအစူၢ်က့ၤနာ်က့ၤကစၢ်ခရံာ်တဖၣ် ဖဲအံၤပမ့ၢ်ကွၢ်ဒိတဲာ်န့ၣ် ကစူးကွံာ်ညိကွံာ်တၢ်သိၣ်တၢ်သီလၢအအိၣ်ပာ်လၢအမ့ၢ်ဝဲဒၣ် ယူဒၤအတၢ်သိၣ်တၢ်သီန့ၣ် တမ့ၢ်တၢ်လၢအညီဘၣ်. အဝဲသ့ၣ်ကဲထီၣ်လၢပှၤစူၢ်က့ၤနာ်က့ၤကစၢ်ခရံာ်လံ. ဘၣ်ဆၣ်ယူဒၤအတၢ်သိၣ်တၢ်သီန့ၣ် အိၣ်စဲထီလၢအခိၣ်နူာ်ပူၤ လၢအသးပူၤ အသးက့ၢ်လဲပူၤ တၢ်မ့ၢ်အိၣ်ထီၣ်သးကဲထီၣ်သးတမံၤမံၤန့ၣ် တဲဝဲဒၣ်တၢ်သိၣ်တၢ်သီတဲဒ်ကဲထီၣ်လၢခရံာ်ဖိနာ်က့န့ၣ် တၢ်သိၣ်တၢ်သီလၢအမိၢ်ပၢ်ဖံဖု တၢ်သိၣ်တၢ်သီတဲဝဲဒ်အံၤဒ်န့ၣ်သ့ၣ်တဖၣ် အဝဲသ့ၣ်တဖၣ်ယၢၤထီၣ်ဝဲဒီးမူထွဲမၤထွဲဝဲတုၤလၢထဲလဲၣ်တသ့ၣ်ညါဘၣ်. အဃိသတးကစၢ်သးဘိယ့ၣ်ၡူးခရံာ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဝဲန့ၣ်စ့ၢ်ကီးလီၤ. ဘၣ်ကွၢ်ဆၢၣ်မဲာ်တၢ်ဝဲန့ၣ်စ့ၢ်ကီးလီၤ. ဘၣ်ပတဲလၢဘၣ်ဘှါရှဲဝဲဒၣ်တၢ်ဂ့ၢ်ဘၣ်ဃးဒီး တၢ်တဲက့ၤဘၣ်ဃးဒီး တၢ်သိၣ်တၢ်သီသ့ၣ်တဖၣ် ကစၢ်ခရံာ်တဲဒၣ်တၢ်သိၣ်တၢ်သီန့ၣ် တမ့ၢ်လၢသးထုးကွံာ်အီၤဘၣ်. မ့ၢ်ဒၣ်သးဟဲမၤလၢထီၣ်ပှဲၤထီၣ်ဒါတခီ အဝဲဘၣ်ဘှါရှဲကွံာ်ဝဲဒီးဘၣ်တဲနၢ်ပၢၢ်ဝဲဒၣ်ပှၤစူၢ်က့ၤနာ်က့ၤ ယူဒၤပှၤစူၢ်က့ၤနာ်က့ၤကစၢ် တ့ၢ်လံတၢ်သ့ၣ်တဖၣ်စ့ၢ်ကီးလီၤ. ဖဲအံၤန့ၣ်န့ၣ် ဖဲလံာ်မးသဲအဆၢဒိၣ် 9 အဆၢဖိ 16, 17 ဖဲန့ၣ်န့ၣ် ကစၢ်ခရံာ်တဲဝဲဒၣ် တၢ်အကူအသိးအလီၢ်လံၤန့ၣ် ပှၤတဆးကျးဘၣ်အီၤလၢတၢ်အသီနီတဂၤဘၣ်. ပမ့ၢ်ဆးကျးအီၤန့ၣ် တၢ်အသီန့ၣ်ဖှီကွံာ်တၢ်ကူတၢ်သိးဒီးအပူၤလီၢ်နးထီၣ်ဝဲလီၤ. ဒ်န့ၣ်အသိးထံဒၢတၢ်ဖံးအလီၢ်လံၤပူၤန့ၣ် ပှၤတဒၢနုာ်ဘၣ်စပံးထံအသီဘၣ်. ပမ့ၢ်ထၢနုာ်န့ၣ် ထံဒၢတၢ်ဖံးကပိာ်ဖးထီၣ်ဝဲ, စပံးထံကယွၤလီၤကွံာ်ဝဲဒီးထံဒၢတၢ်ဖံးန့ၣ် ကဟးဂီၤကွံာ်ဝဲလီၤ. အဝဲဟ့ၣ်ဝဲဒၣ်တၢ်ဒိအတဲာ်န့ၣ်လီၤ. ပှၤတဂၤလၢအမံၤ လၢအမ့ၢ်ဝဲဒၣ် ခိလမဲလၢ် ပမ့ၢ်ကွၢ်လၢအဂ့ၢ်န့ၣ် ပကထံၣ်ဘၣ်စ့ၢ်ကီး အဝဲမ့ၢ်ရိမ့ၤအသုးတဂၤ ပှၤန့ၢ်စိန့ၢ်ကမီၤတဂၤဒီးမ့ၢ်ဝဲဒၣ် ပတဲလၢ ပှၤစဲးနီၤဖျီၣ်စိလၢပတဲလၢတၢ်သူၣ်တၢ်ဖျးတကပၤ, ဒီးမ့ၢ်စ့ၢ်ကီးပှၤကွဲးလံာ်မံၤဟူသၣ်ဖျါတဂၤတဲဝဲဒၣ် ဒ်သိးစပံးထံအသီန့ၣ် ကဆၢထီဘိအဂီၢ်န့ၣ် ပကဘၣ်ထၢနုာ်အီၤလၢ ထံဒၢတၢ်ဖံးအသီပူၤလီၤ. အဝဲတဲဝဲဒ်န့ၣ်, ဒီးတၢ်မ့ၢ်တၢ်တီအိၣ်စဲဃဲၤဝဲဒ်န့ၣ်လီၤ. မုၢ်မဆါတနံၤအံၤ ပဝဲခရံာ်ဖိသ့ၣ်တဖၣ် တဘျီဘျီန့ၣ် ပမၤသးဒ်သိး ပအိၣ်ဖျဲၣ်နာ်က့န့ၣ် ပဒ့တခါန့ၣ်တတဲာ်နီတဘျီဘၣ်. ပဒ့တတဲာ်ဘၣ်, မၤသးဒ်သိး ပအိၣ်ဖျဲၣ်နာ် ပအိၣ်ဖျဲၣ်လၢခရံာ်အပူၤ ပတဲလၢပအိၣ်တၢ်တ့အသီလၢခရံာ် မၤသးလၢပဒ့တတဲာ်ဘၣ်. တၢ်လုၢ်တၢ်လၢ်လၢအတကြၢးတဘၣ်သ့ၣ်တဖၣ် ဒၣ်လဲာ် အါစုအါဘျီန့ၣ် ပပိာ်ထွဲမၤဘၣ်က့ၤဝဲဒၣ်အိၣ်, အဝဲအံၤဒီးအိၣ်ဒၣ်ပဘၣ် သမံသမိးကွၢ်လီၤက့ၤ ပသးန့ၣ်လီၤ. ဖဲလံာ်မးသဲအဆၢဒိၣ် 10 အဆၢဖိ 37 န့ၣ် ကစၢ်ခရံာ်တဲဒၣ် ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ပှၤလၢအအဲၣ်အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ကစၢ်ခရံာ်တဲဝဲဒ်အံၤန့ၣ် မ့ၢ်ဒၣ်လီၤလၢ ပှၤယူဒၤခရံာ်ဖိသ့ၣ်တဖၣ် ကစူးကွံာ်ဝဲဒၣ်ယူဒၤအလုၢ်အလၢ် လီၢ်လံၤလၢအတကြၢးတဘၣ်သ့ၣ်တဖၣ်န့ၣ်န့ၣ် အိၣ်ဝဲအဃိန့ၣ်လီၤ. အဝဲန့ၣ်တဲဝဲဒၣ် ယူဒၤခရံာ်ဖိသ့ၣ်တဖၣ် ဒီးပဝဲသ့ၣ်တဖၣ်နာ်က့ဒီး မ့ၢ်တၢ်မၤလိဖးဒိၣ်လၢပဂီၢ်န့ၣ်လီၤ. ပစူၢ်က့ၤနာ်က့ၤကစၢ်ခရံာ် ပမ့ၢ်တၢ်တ့အသီလၢခရံာ်အပူၤလံ, မ့ၢ်ပကမၤဘံဘူဆးဃာ် မၤဘၣ်အၢဘၣ်သီပသးဒီး လုၢ်လၢ်လီၢ်လံၤလၢအတကြၢးတဘၣ်တဖၣ်န့ၣ်ဧါ. လုၢ်လၢ်ထူသနူလၢအတဂ့ၤတကြၢးတဘၣ်ဒီးမၤဘၣ်ဘိဒိဘၣ်ထံး ပဝဲပတၢ်စူၢ်တၢ်နာ် မ့ၢ်ပကမၤဘၣ်အီၤဒံဧါ. အဝဲမ့ၢ်တၢ်လၢပကဘၣ်သမံသမိးလီၤက့ၤပသးလီၤ. အသီတမံၤ, မုၢ်မဆါတနံၤအံၤ ပကွၢ်ဆၢၣ်မဲာ်လဲၤခီဖျိတၢ်, တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် လၢကစၢ်ယွၤသိၣ်ပှၤလၢပသုတသးကွံ ဟီ ဟီၣ်ခိၣ်တၢ်ထူးတၢ်တီၤတၢ်စံးလီၤခီၣ်ခိၣ်တဖၣ်တဂ့ၤ, ဟ့ၣ်ပှၤတၢ်သိၣ်လိအါမးလီၤ. ဟီၣ်ခိၣ်တၢ်ထူးတၢ်တီၤတဖၣ် သုတမၤလီၤဖးပှၤဒီးပတၢ်ရ့ဒီးယွၤ, ပတၢ်အိၣ်ဘူးဒီးယွၤဒီးပတၢ်ပာ်ဒိၣ်ယွၤန့ၣ်တဂ့ၤ. ပကသမံသမိးလီၤက့ၤပသး ပကညိကွံာ်တၢ်လၢအတကြၢးတဘၣ်တဖၣ်, အန့ၣ်မးဒီး ပတၢ်ပိာ်ခရံာ်အခံ, ပသးကသဘျ့ဝဲ, ကသဘျ့ဝဲ ကမုာ်ဝဲ, ကပူၤဖျဲးဒီးဟီၣ်ခိၣ်အဃံးမူ ဟီၣ်ခိၣ်အတၢ်ထုးဃၢ, ဒီးပကမ့ၢ်ဖိလံၤပျဲၢ်ဘီၣ်တံၢ်နီၢ်သ့ၣ်တဖၣ်န့ၣ်လီၤ. သၢဘီတဘီ, ယိးထီၣ်အထူၣ်စုညါကိးမုၢ်နံၤမုၢ်နၤဒဲး, take up their cross daily. ကိုယ့်လက်ဝါးကပ်တိုင်ကို နေ့တိုင်းထမ်းရမယ်. ပှၤတ့တၢ်ဂီၤမှံတဂၤ, တၢ်ဂီၤမှံတဂၤဒီး အဝဲန့ၣ်န့ၣ် ပှၤမံၤဟူသၣ်ဖျါမး အီၣ်ပံၣ်စဲၣ်, အဝဲထံၣ်ထီၣ်ဝဲလၢလံာ်, ပတဲကၣ်တိဖိတကွဲၢ်တကွဲၢ်တကွဲၢ်န့ၣ် ဒုးကဲထီၣ်ဝဲလၢလံာ်တဘ့ၣ်ဒီး ယကွၢ်တၢ်တကွဲၢ်နီၤ, တၢ်ဂီၤလၢအတ့ဝဲဖိတခါန့ၣ်န့ၣ် တၢ်မၤလိဖးဒိၣ် ပှၤတဂၤန့ၣ်န့ၣ် ပှၤမ့ၢ်အယီၢ်တၢ်, ယီၢ်တၢ်န့ၣ် လဲၤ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  ဝဲပိာ်အခံ ပှၤလၢအမၢအီၣ်တၢ်ပိာ်အခံ, လဲၤလဲၤလဲၤဘီန့ၣ်န့ၣ် အတၢ်အံၤ ဃၢနၤလဲၣ် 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 ယမၤတကဲလၢၤဘၣ်. ဖဲန့ၣ်န့ၣ် ပှၤလၢအမၢအယီၢ်တၢ်န့ၣ်န့ၣ် တဲာ်အါထီၣ်ဝဲဒၣ်တၢ်ဃၢလၢအလိၤ, တဲာ်အါထီၣ်ဝဲဒၣ်တၢ်ဃၢလၢအလိၤ, ဒီးဘၣ်ယီၢ်အံၤ ဃၢလီၤလံ, ဃၢနၤလဲၣ် ဃၢနၤလဲၣ်, လဲၤ, ပှၤတဲမ့ၢ်လဲၤလဲၤ, လဲၤလီၤန့ၣ်န့ၣ်, ဖဲန့ၣ်န့ၣ် တဲတၢ်ဃၢနၤလဲၣ် ဃၢနၤလီၤ, ခွဲးလီၤကွံာ်ဝဲဒၣ် လၢအတဲာ်ထီၣ်ဝဲအသီတခါန့ၣ် ခွဲးလီၤကွံာ်ဝဲဒၣ်, လီၤဒ်အတၢ်အိၣ်တ့ၢ်လၢအလီၢ်လီၢ်န့ၣ်, ဒီးပှၤတဂၤန့ၣ်ယီၢ်အံၤ ခဲအံၤမးဖှံထီၣ်လံ, နီၢ်နီၢ်တခီန့ၣ်န့ၣ် တၢ်လၢအယီၢ်ဝဲတခါန့ၣ်န့ၣ် ယီၢ်လီၤမး, ယီၢ်ဝဲတၢ်ဘၣ်လီၢ်ဘၣ်စးလီၤ, ပတဲလၢခံန့ၣ်ဘၣ်လီၢ်ဘၣ်စး, အဃိသတးဒီး မ့ၢ်ဒၣ်ပတၢ်ဒိလီၤ. မုၢ်မဆါတနံၤညါအံၤ ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ကစၢ်ခရံာ်တဲဒၣ် ဟံးထီၣ်ယိးထီၣ်သးထူၣ်စုညါဒီး ပိာ်သးခံဒီး တဲစ့ၢ်ကီးဝဲဒၣ် သးတၢ်ဝံတၢ်ယိးမဲာ်ညီ, သးနီၣ်ယိာ်ဘိမဲာ်ညီ သးတၢ်ဝံတၢ်ယိးန့ၣ် မ့ၢ်အဖှံလီၤ. တဘျီပယီၤယီၤ မၤသး ကအုကစွါလီၤ ဒီးနာ်အီၤလီၤ. နာ်က့န့ၣ် အဝဲဒၣ်ဟ့ၣ်ပှၤတၢ်အုၣ်ကီၤလၢအပှဲၤလၢ သးနီၣ်ယိာ်ဘိမဲာ်ညီဒီးသးတၢ်ဝံတၢ်ယိးန့ၣ် မ့ၢ်အဖှံလီၤ. လံာ်လူၤကၣ် 9:23 ကစၢ်ခရံာ်တဲဒၣ် ယိးထီၣ်ထူၣ်စုညါကိးမုၢ်နံၤမုၢ်နၤဒဲးစံးတၢ်န့ၣ်, ဖဲပဒိးစူၢ်ဒိးဘျၢလံပသး ဖဲပကဲထီၣ်ပှၤခရံာ်ဖိလံန့ၣ်, ပဘၣ်တၢ်သ့စီလံပှၤလၢဟီၣ်ခိၣ်အဃံးမူးလၢအအိၣ်ဒီးပှၤတဖၣ်, ဒီးသ့စီကွံာ်လံပတၢ်ဒဲးဘး ပမ့ၢ်ပှၤအသီတဖၣ်လၢ ကစၢ်အပူၤလံ ပအိၣ်ဒီးအဂံၢ်ဘါအသီ. အဃိပကနၣ်န့ၢ်ကစၢ်ခရံာ်တုၤလီၤတီၤလီၤလၢပတၢ်ယိး, ခရံာ်ထူၣ်စုညါပိာ်အခံယီၤခီၣ်လီၤ. အဝဲမ့ၢ်တၢ်လၢအကါဒိၣ်လၢပဒုးသ့ၣ်နီၣ်လိာ်သကိးစ့ၢ်ကီးပသးန့ၣ်လီၤ. ပတၢ်ယိးခရံာ်ထူၣ်စုညါစံးတၢ်န့ၣ်မ့ၢ်ဝဲဒၣ် ပတၢ်ဒိကနၣ်အကလုၢ်ကထါ, အိၣ်ဒီးတၢ်ညိကွံာ်သး, အိၣ်ဒီးတၢ်မူအသီ, ဒီးပကဘၣ်ထုကဖၣ်စ့ၢ်ကီးလၢ ထီဘိစ့ၢ်ကီးလၢ ကစၢ်ခရံာ်ကဟ့ၣ်ဂံၢ်ဘါပှၤ လၢပတၢ်ယိးအဝဲအထူၣ်စုညါပူၤန့ၣ်လီၤ. ဒီးတဘျီစ့ၢ်ကီးန့ၣ် ဖဲလံာ်ကလၤတံ 5:22, 23 အံၤဒီးသးတၢ်သးခွံဖျၢၣ်, တဲအါလီၤဒိၣ်ဘၣ်, သးတၢ်သးခွံဖျၢၣ်, တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဃူတၢ်ဖိး တၢ်ဝံသးစူၤ, တၢ်သူၣ်စူၤသးစူၤ တၢ်မၤဂ့ၤတၢ် တၢ်စူၢ်တၢ်နာ် တၢ်ဆီၣ်လီၤပသး တၢ်ကီသူၣ်ကီသး, တၢ်သ့ၣ်တဖၣ်န့ၣ်အံၤဒီး ပဒုးသ့ၣ်နီၣ် တဲဘၣ်လိာ်သကိးပသး, တဲလီၤက့ၤပသး တလီၢ်လီၢ်တလီၢ်လီၢ်လၢ ပကဟ့ၣ်ဂံၢ်ဘါ, ပဟ့ၣ်ဂံၢ်ဘါလိာ်သကိးပသးလၢ ကတီၢ်, တကတီၢ်ဘၣ်တကတီၢ် ကိးကတီၢ်ဒဲးအပူၤစ့ၢ်ကီးန့ၣ်လီၤ. ဒီးကစၢ်ခရံာ်တဲစ့ၢ်ကီးဝဲ, တဲဝဲဒၣ်သးကျဲန့ၣ်မ့ၢ်အအံၣ်, ဒီးအဆံ, ဆှၢပှၤဆူတၢ်မူထူအယိာ်လီၤ. မ့ၢ်မုၣ်ကီၤလံၢ်အကျဲအံၤဒီး မ့ၢ်ကျဲအလဲၢ်ဒီးအဒိၣ်ဒီးဆှၢပှၤဆူတၢ်ဟးဂီၤလီၤ. လံာ်မးသဲ 7:13, 14 ဖး ပကသ့ၣ်ညါလီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, လၢပတၢ်လဲၤကျဲအပူၤ တၢ်ကီတၢ်ခဲကအိၣ်ဝဲသပှၢ်တၢၢ်ဘၣ်ဆၣ်, အဝဲဟ့ၣ်ပှၤတၢ်ဂံၢ်တၢ်ဘါလီၤဆီ, တၢ်ဆိၣ်ဂ့ၤလီၤဆီ, တၢ်စိတၢ်ကမီၤလီၤဆီလၢပကလဲၤခီဖျိအီၤလၢအဝဲအဂံၢ်ဘါဒီးအဝဲအလၤကပီၤအဂီၢ်န့ၣ်လီၤ. အဃိသတးဒီး လၢတၢ်ဂ့ၢ်သၢဘီတဘီန့ၣ် ပကမ့ၢ်ပှၤသ့ၣ်တဖၣ်လၢ အယိးထူၣ်စုညါလၢအဒိးယုၢ်ပှၤ ပကယိးအီၤဒီးတၢ်သးတီ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. လွံၢ်ဘီတဘီဒီးအကတၢၢ်တဘီလီၤ. ပိာ်ယခံတက့ၢ်, follow me, ငါ့နောက်သို့ လိုက်ပါ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ပမ့ၢ်အဲၣ်ဒိးလဲၤလၢတၢ်လီၢ်တတီၤဂ့ၤတတီၤဂ့ၤန့ၣ် ပဘၣ်သ့ၣ်ညါကျဲလၢပဘၣ်လဲၤလီၤ. ခဲအံၤယအိၣ်လၢ လၢၢ်ဒိၣ်ယကဟဲဖဲအံၤဒၣ်လဲာ်န့ၣ်, ပှၤဆှၢဝဲကဘၣ်အိၣ်, ဒီးကျဲန့ၣ်န့ၣ် ပှၤဆှၢပှၤလၢကျဲလၢပတသ့ၣ်ညါနီတဘျီန့ၣ် ပဟဲတုၤလီၤ. ပတလဲၤပိာ်မူနီတဘျီနာ်က့ ပဟဲတုၤလီၤ. ဟးလၢထံနၢ်ထံတိၤ, ဒီးချံ, ဟးလၢစံၣ်ခိၣ်ပျီပူၤ လၢတပှၢ်ခိၣ်တပှၢ်ကျါ, အဝဲန့ၣ်ဟဲတဆီဘၣ်တဆီမး တုၤလၢဖဲအံၤ, အဝဲအံၤဒ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲဒ်ဒီးတၢ်လဲၤသ့ၣ်တဖၣ် လၢပခီပညီန့ၣ် ကပအိၣ်ခံအဂီၢ်ဒ်ဒီး အဝဲဒ်ဒီးပဘၣ်နာ်န့ၢ်အီၤ လၢပှၤလၢအဆှၢပှၤဒ် ပဘၣ်နာ်န့ၢ်အီၤ လၢလၢပှဲၤပှဲၤ, ပမ့ၢ်အဲၣ်ဒိးလဲၤလၢတၢ်လီၢ်တတီၤဂ့ၤတတီၤဂ့ၤ ပဘၣ်သ့ၣ်ညါကျဲလၢပဘၣ်လဲၤ, ပမ့ၢ်တသ့ၣ်ညါကျဲန့ၣ် ပလဲၤတန့ၢ်ဘၣ်တသ့ဘၣ်တတုၤဘၣ်. ပှၤလၢအဆှၢပှၤတဂၤန့ၣ် ပဘၣ်နာ်န့ၢ်အီၤ, နာ်န့ၢ်အီၤကဘၣ်သ့လၢလၢပှဲၤပှဲၤ, ဒီးအဝဲ ကဆှၢပှၤလၢကျဲအဘၣ်, ကဒီတဒၢစ့ၢ်ကီးပှၤ, မ့ၢ်တဒီတဒၢပှၤ, မ့ၢ်ဒီတဒၢပှၤမးဒီး အဝဲပနာ်န့ၢ်အီၤသ့လၢလၢပှဲၤ ဒီတဒၢပှၤ တြီဆၢန့ၢ်ပှၤတၢ်ကလုာ်ကလုာ်ဒီး ပတုၤလၢတၢ်လီၢ်လၢ ပဆၢလဲၤတုၤအီၤန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ပကဃုထၢပိာ်မတၤအခံလဲၣ်န့ၣ်, အဝဲအံၤဒ်ဒီး ပတဲကဒီးလၢတၢ်ဖးဖီဖဲအံၤတဘီ, လၢပကသံကွၢ်လီၤပသးလီၤတံၢ်လီၤဆဲးလၢပကဟ့ၣ်တၢ်စံးဆၢအဂီၢ်န့ၣ်လီၤ. မုၢ်မဆါတနံၤညါအံၤ တၢ်ကိးပှၤဆူတၢ်မုာ်တၢ်ခုၣ်အလီၢ်, တၢ်ဘီၣ်တၢ်ညီအလီၢ်, တၢ်မုၢ်လၢ်သးခုအလီၢ်, ဟီၣ်ခိၣ်အတၢ်သးဆၢန့ၣ်တဖၣ်အလီၢ်, လၢအဆှၢပှၤဆူတၢ်ဟးဂီၤန့ၣ်အိၣ်ဝဲဒၣ်အါမးလီၤ. မ့မ့ၢ်ကစၢ်ခရံာ်အကျဲအံၤဒီး တဒ်န့ၣ်ဘၣ်. ဒ်ပတဲတ့ၢ်အသိး အဝဲအကျဲန့ၣ် မ့ၢ်အအံၣ်မ့ၢ်အကီခဲန့ၣ် ဆှၢပှၤဆူတၢ်မူအထူအယိာ် တၢ်မူလီၤထူလီၤယိာ်န့ၣ်လီၤ. ဖဲလံာ်မးသဲအဆၢဒိၣ် 9 အဆၢဖိ 9 န့ၣ် ကစၢ်ခရံာ်ကိးထီၣ်ဝဲဒၣ်ပှၤဃ့သွဲစီၤမးသဲ, ဒီးအဝဲဒၣ်ပိာ်ထီၣ်အခံလီၤ. ပိာ်ထီၣ်အခံလီၤ. ဖဲလံာ်မးသဲအဆၢဒိၣ် 19, 21 ဖဲန့ၣ်န့ၣ် ပကထံၣ်ဘၣ်ပှၤဖိသၣ်ခွါတဂၤ, ပှၤဖိခွါသၣ်ခွါတဂၤဟဲဆူကစၢ်ခရံာ်အအိၣ်ဒီးတဲဝဲဒၣ်, ကစၢ်ဧၢ, ဒ်သိးယကဒိးန့ၢ်တၢ်မူအထူအယိာ်ဒီး ယကဘၣ်မၤဒ်လဲၣ်. ဒီးကစၢ်ခရံာ်တဲအီၤ မ့ၢ်နတိၢ်နီၣ်တၢ်သိၣ်တၢ်သီ, အဲၣ်ယွၤနကစၢ် ပှၤလၢလၢဃၢ, ယသ့ၣ်ညါလၢယဖိသၣ်လံၤယဒိၣ်ထီၣ်သီလံၤလံၤလီၤ. နမ့ၢ်သ့ၣ်ညါဒ်န့ၣ်န့ၣ် က့ၤဒီးဆါလီၤကွံာ် နစုလီၢ်နခီၣ်ခိၣ်, ဒီးဟ့ၣ်လီၤဆူပှၤဖှီၣ်ဖိယာ်ဖိဒီးပိာ်ယခံတက့ၢ်. ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်, ဒီးဖိသၣ်ခွါန့ၣ် နၢ်ဟူတၢ်ကတိၤတထံၣ်န့ၣ်ဒီး, အသူၣ်အုးအသးအုးဒီးက့ၤက့ၤဝဲလီၤ. ပကသံကွၢ်လီၤက့ၤပသး, ပှၤဖိသၣ်ခွါတဂၤန့ၣ် အဝဲ နၢ်ဟူဘၣ်ကစၢ်ခရံာ်အတၢ်ကတိၤတဘျီဃီန့ၣ်န့ၣ် အသူၣ်အုးသးအုးဒီးက့ၤ, ခီပညီန့ၣ် တပိာ်လၢကစၢ်ခရံာ်အခံလၢၤဘၣ်. ဖဲလံာ်မးသဲအဆၢဒိၣ် 8 အဆၢဖိ 22 န့ၣ် အပျဲၢ်အဘီၣ်တဖၣ်ဟဲဆူကစၢ်အအိၣ်ဒီးစံးဝဲ, ကစၢ်ဧၢ, ယကပိာ်နခံလီၤ. ဘၣ်ဆၣ်ဒီးဒုးက့ၤဆိဒၣ်ကလိာ်ယၤ ဒ်သိးယကခူၣ်လီၤကွံာ်ယပၢ်တက့ၢ်. ဖဲန့ၣ်ကစၢ်ခရံာ်တဲဝဲဒ်လဲၣ်, မ်ပှၤသံကခူၣ်လီၤကွံာ်အပှၤသံဒၣ်ဝဲတက့ၢ်. ကစၢ်ခရံာ်တဲမၢ, မၢပပိာ်အခံ, သးကဒုးကဲထီၣ်လၢပှၤလၢပှၤမၤညၣ်ပှၤကညီ, ကစၢ်ခရံာ်မၢပပိာ်အခံ, ပမ့ၢ်လဲၤတၢ်ဒီးအီၤ အိၣ်ဒီးတၢ်သးတီန့ၣ် ပတုၤလၢတၢ်မူအထူအယိာ်လီၤ. အဝဲဒုးတဲဝဲဒ်န့ၣ်, တဲဝဲဒ်န့ၣ်. အဃိသတးဒီး အဝဲအံၤဒီးဒုးဒီး မ့ၢ်ဒၣ်တၢ်ဂ့ၢ်တၢ်ကျိၤ လၢပစးထီၣ်လၢတၢ်သံကွၢ်, နကပိာ်မတၤအခံဒီးလဲၤဒီးမတၤလဲၣ်, အဝဲအံၤ တၢ်ဂ့ၢ်အံၤအဖီလာ်အံၤန့ၣ်လီၤ. တၢ်ကတိၤလၢခံကတၢၢ်လီၤ. ဖဲလံာ်ထါသးဝံၣ် 173 ဖဲန့ၣ်န့ၣ် ပကထံၣ်ဘၣ် ယ့ၣ်ၡူးကိးပှၤလၢဟီၣ်ခိၣ်တၢ်နးတၢ်ဖှီၣ်ပီၣ်လဲၣ်ကလံၤ, ကိးမုၢ်နံၤကလုာ်မုာ်သီၣ်ထီၣ်စံးဝဲ, ခရံာ်ဖိပိာ်ယခံ. အမဲရကၤပှၤမၤတၢ်သးခုကစီၣ် တၢ်အိၣ်ဖှိၣ်သရၣ်, ဒီးမ့ၢ်စ့ၢ်ကီးပှၤကွဲးထံၣ်ထီၣ်ထါသးဝံၣ် စဲးနီၣ်တဂၤ လၢအမ့ၢ်ဝဲဒၣ် William Orchard Cousin, William Orchard Cousin, ပမ့ၢ်ဖးအဂ့ၢ်ဒုး ကဲထီၣ်တၢ်ဂံၢ်တၢ်ဘါဖးဒိၣ် အဝဲဒ်ဒီးလီၤစၢၤလၢခရံာ်ဖိအဒူၣ်အထၢလီၤ. ဖဲအသးအိၣ် 18 နံၣ်န့ၣ် ပာ်လီၤအသးကျၢၤမုဆူ လၢကမၤတၢ်သးခုကစီၣ်အတၢ်ဖံးတၢ်မၤ ပိာ်ကစၢ်ခရံာ်အခံ ယီၢ်ကစၢ်ခရံာ်အခီၣ်လီၢ်. အဝဲမၤလိယွၤအကလုၢ်ကထါဝံၤ ကဲထီၣ်တၢ်အိၣ်ဖှိၣ်သရၣ် ဒီးမ့ၢ်ပှၤတဂၤလၢဘၣ်တၢ်အဲၣ်အီၤလၢသးစၢ်သးပှၢ်ဖိသၣ်သ့ၣ်တဖၣ်လီၤ. တၢ်ကွဲးလၢအဂ့ၢ် အဝဲဆီဟံၣ်ဆီဃီ, ဒီးအမါသးဘိန့ၣ် အဲၣ်တၢ်သးခုကစီၣ်ဒီးမၤသကိးတၢ်ဒီးအီၤတယံာ်တမီၢ်ဒီး အမါသးဘိဆါထီၣ်ဒီးသံ သဒၣ်ကွံာ်အီၤလီၤ. အဝဲမၤကစၢ်တၢ် ဘၣ်ဆၣ်အဝဲမၤကစၢ်တၢ်မၤလၢတၢ်သးတီလီၤ. အဝဲတမ့ၢ်ပှၤထူးပှၤတီၤဘၣ်. အနီၢ်နီၢ်ဒ်ဒီးမ့ၢ်ဃုတၢ်ထူးတၢ်တီၤဒီး ကထူးကတီၤလၢ နာ်က့န့ၣ် အဝဲမ့ၢ်ပှၤအဲၣ်ပှၤလၢအဃၢၤ တၢ်လိၣ်ခဲလၢာ် မၤစၢၤခဲလၢာ်လီၤ. အဝဲအသးအီၤန့ၣ်ဒ်န့ၣ် အဝဲ အတၢ်အဲၣ် အတၢ်အဲၣ် အတၢ်သးကညီၤ အတၢ်ဂ့ၤတၢ်ဝါတဖၣ်အိၣ်ဝဲဒၣ် ဒီးဘၣ်တၢ်ပာ်ပနီၣ်အီၤ လၢပှၤဒိၣ်ဆံးပြံသွါခဲလၢာ်ခဲဆ့လီၤ. အဝဲမ့ၢ်ပှၤတဂၤလၢပမ့ၢ်ကွၢ်လၢနီၢ်ခိနီၢ်ခီမၤသးအတၢ်တအိၣ်နီတမံၤဘၣ်ဆၣ်ဒီး ထူးတီၤလၢကစၢ်အပူၤလီၤ. အနီၢ်သးတကပၤထူးတီၤဝဲဒိၣ်မးလီၤ. အဝဲဆီၣ်ထွဲမၤ ဟ့ၣ်မၤတၢ်အါမး, အဝဲဆီၣ်ထွဲမၤဂ့ၤတ့ၢ်တၢ်အါမး ဖဲတၢ်လၢအအိၣ်ဒီးအီၤန့ၣ်လီၤ. အဝဲဟံၣ်တအိၣ်ဃီတအိၣ်ဘၣ်. ဘၣ်ဆၣ်အတံၤသကိးအိၣ်အါမးလၢအအဲၣ်ဘၣ်အီၤဂ့ၤမးလီၤ. လီၤဆီဒၣ်တၢ် အဝဲကွဲးတ့ၢ်ဝဲဒၣ်ထါသးဝံၣ်တစှၤန့ၣ် အယုၢ် 600, 300 ဘၣ် လၢပလံာ်သးဝံၣ်ကစၢ်ယွၤအပူၤဒၣ်လဲာ် အဝဲကွဲးဝဲအါယုၢ်န့ၣ်လီၤ. ပသးဝံၣ်ဘၣ်အီၤတၢ်သးဝံၣ်အါယုၢ်အကျါန့ၣ်န့ၣ် တယုၢ်အီၤန့ၣ်န့ၣ် တဲဝဲဒၣ်ဆူညါပကလဲၤဒီးယ့ၣ်ၡူး, ပမ့ၢ်ကွၢ်လၢ 393 ဖဲန့ၣ် ဆူညါယကလဲၤဒီးယ့ၣ်ၡူး, ပသးဝံၣ်အီၤမုာ်ဒိၣ်မး မုာ်သူၣ်မုာ်သးကဲထီၣ်တၢ်ဂံၢ်တၢ်ဘါဖးဒိၣ် လၢပကလဲၤတၢ်ဆူညါ လၢပသးသမူအတၢ်လဲၤလီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ကစၢ်ခရံာ်အဲၣ်ပှၤဒိၣ်မးလီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢအအိၣ်မူ တီဒီးအီၤ, လဲၤတၢ်လၢအဝဲအတၢ်တီတၢ်လိၤအပူၤ, အတၢ်နဲၣ်ကျဲအပူၤ, အဝဲမ့ၢ်ပတၢ်ဟ့ၣ်ဂံၢ်ဘါလၢခံကတၢၢ်လီၤ. တၢ်သံကွၢ်လၢနကပိာ်မတၤအခံဒီး လဲၤဒီးမတၤလဲၣ်အံၤဒီး ယဆိကမိၣ် ခဲအံၤတဘျီဃီန့ၣ်န့ၣ် လၢပသးပူၤပကစံးဆၢ ဒီးပကမ့ၢ်ပှၤသ့ၣ်တဖၣ်လၢ အတီဒီးတၢ်စံးဆၢလၢပစံးဆၢအံၤ, တီဒီးပှၤလၢပနာ်အီၤတဂၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ယွၤဆိၣ်ဂ့ၤကလုၢ်ကထါဒီးမူလၢပဝဲကိးဒံကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပတံၤသရၣ် လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီလၢလၢပှဲၤပှဲၤအဃိန့ၣ်လီၤ. အခဲအံၤဒုးပကလဲၤဆူတၢ်ထၢဖှိၣ် တၢ်မၤဘူၣ်အဆၢကတီၢ်န့ၣ်လီၤ. ဒီးလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ် ခွါယဲၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဆိဒီးဘါထုကဖၣ် ဒီးလူၤထီၣ်ဆိတိၢ်မၤဘူၣ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်လၢအသ့ၣ်ညါတၢ်လၢအလိၣ်ဒီးပဝဲသ့ၣ်တဖၣ်လီၤ. တဘျီဘျီပတၢ်လိၣ်မနုၤလဲၣ် ပတသ့ၣ်ညါဘၣ်. လိၣ်ဒုးလိၣ်ကစီဒီဘၣ်ဆၣ်မ့ၢ်တၢ်မနုၤလဲၣ် ပတသ့ၣ်ညါဒၣ်လဲာ်န့ၣ် ကစၢ်နသ့ၣ်ညါ, နဒုးလၢထီၣ်ပှဲၤထီၣ်န့ၢ်ပှၤထီဘိတဘိယူၢ်ဃီလီၤ. တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် လၢပတၢ်ရ့ဒီးကစၢ်ယွၤလၢတၢ်ဘူၣ်ထီၣ်ဘါထီၣ်ကစၢ်အပူၤစ့ၢ်ကီး, ပအိၣ်ဒီးတၢ်မၤဘူၣ် ပကဟ့ၣ်ဆူကစၢ်အအိၣ်လီၤ. တၢ်သ့ၣ်တဖၣ်အံၤစ့ၢ်ကီးမ့ၢ်ဒၣ်တၢ်ဟ့ၣ် လၢအခီဖျိသးလၢကစၢ်, လၢကစၢ်ကတဲာ်ကတီၤဟ့ၣ်န့ၢ်သါပှၤအကျါ, မ့ၢ်ဒၣ်တၢ်တဆံးတက့ၢ် လၢပဟ့ၣ်ဆၢက့ၤဆူပကစၢ်အအိၣ်လီၤ. မ့မ့ၢ်တဆံးတက့ၢ်ဘၣ်ဆၣ်သနာ်က့ဒီး, မ့ၢ်လၢသူၣ်လၢသး လၢတၢ်သူၣ်အ့ၣ်တဲာ်သးအ့ၣ်တဲာ်အဃိန့ၣ်ဒီး, ကစၢ်ယွၤကတူၢ်လိာ်ဘၣ် တိၢ်မၤဘူၣ်ခဲလၢာ်အံၤ, ဆူကါသူလၢ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. စုပူၤလၢဟ့ၣ်တၢ်ကိးခီဒဲး ပှၤလၢမၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဒီး ဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ် လၢခီဖျိသးလၢကစၢ်မၤစၢၤဘၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, တၢ်အိၣ်မူဆူညါစ့ၢ်ကီး ပကမ့ၢ်ကစၢ်အဖိသ့ၣ်တဖၣ် လၢတမ့ၢ်ထဲလၢတၢ်ဟ့ၣ် ဆူတၢ်ဟ့ၣ်တဂ့ၤ, မ့မ့ၢ်တခီလၢနီၢ်ခိနီၢ်ကစၢ် တၢ်ဟ့ၣ်လၢကစၢ်ယွၤအဂီၢ်လၢလၢပှဲၤပှဲၤလၢာ်လၢာ်ဆ့ဆ့ဒီး ပကမူဒီးမၤသကိးအဂ့ၤကတၢၢ်တုၤလၢတၢ်လၢတၢ်ပှဲၤတစုအဂီၢ် မၤစၢၤပှၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအယူာ်ဃီၤအဆူအတၢ်ဟ့ၣ် လၢတၢ်မၤဘူၣ်မၤတီၤ လၢတၢ်ဟ့ၣ်အဂုၤအဂၤသ့ၣ်တဖၣ် တၢ်အီၣ်တၢ်အီတၢ်ကူတၢ်သိးခဲလၢာ် ကဘၣ်ဆိၣ်ဂ့ၤဆိၣ်ဝါ ဒီးအသ့ၣ်အိၣ်ဖှိၣ်ကပှဲၤဒီး ယွၤအဘျုးအဖှိၣ်တၢ်ဆိၣ်ဂ့ၤ မၤစၢၤတက့ၢ်. ကစၢ်သးဘိယွၤဧၢ, ဒိၣ်မးဘူၣ်ဖိခဲလၢာ် ဃုာ်ဒီးပသးပနီၢ်ခိ ဟ့ၣ်လီၤအးလီၤဆူပကစၢ်အအိၣ်လီၤ. ထဲလၢခရံာ်မံၤအဃိပဃ့ဒီးပစံးဘျုးနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၤအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ကလဲၤလၢတၢ်ထုကဖၣ်အဆၢကတီၢ်လီၤ. ကတီၢ်နၣ်ရံၣ်ခဲအံၤ ပှၤလၢကဘါထုကဖၣ်တၢ် မ့ၢ်ဝဲဒၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢတဂၤ လၢအမ့ၢ်ဝဲဒၣ် ပတံၤသုးခိၣ်ပံၤထူန့ၣ်လီၤ. ဒီးဒ်မ့ၢ်ကပသရၣ်ဒိၣ်ဘိးဘၣ်သ့ၣ်ညါဝဲအသိး, ဒီးတၢ်ဘူၣ်တၢ်ဘါလၢမုၢ်ထူၣ်အကတီၢ်အံၤမ့ၢ်ဝံၤန့ၣ်ဒီး ပအိၣ်စ့ၢ်ကီးဒီး တၢ်ကတဲာ်ကတီၤအဃိန့ၣ် ကကလၢတၢ်ထုကဖၣ်အပူၤ, တဘျီဃီ ပတံၤအနီၢ်ကစၢ်ဒၣ်ဝဲ အဝဲဒၣ်ကစံးဘျုးစံးဖှိၣ်ကစၢ်ယွၤ လၢတၢ်ကတဲာ်ကတီၤအဂီၢ်စ့ၢ်ကီးန့ၣ်လီၤ. ဒီးအဆိကတၢၢ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ, မ့ၢ်ဝံၤဒီး ပတံၤကဆှၢပှၤလၢတၢ်ထုကဖၣ်ဝံၤဒီး ပကဆီၣ်ထွဲက့ၤလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် တုၤဘၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ ပကဃ့ဘါထုကဖၣ်ယွၤ. ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်ပၢ်ကစၢ်ယွၤအဘျုးအဖှိၣ်လီၤ. မ့ၢ်ဂ့ၢ်ဒ်လဲၣ် ပအိၣ်မူပခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်ဒီး မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ဒီးကစၢ်ယွၤတၢ်အံးပှၤကွၢ်ပှၤ ပၢပှၤဆှၢပှၤအဃိဒီး ပအိၣ်မူဒီးပခီဖျိဘၣ်မုၢ်နံၤမုၢ်သီသ့ၣ်တဖၣ် ပပူၤဖျဲးဒီးတၢ်လၢပတူၢ်အီၤတန့ၢ်ကီၢ်တသ့သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ပကွၢ်က့ၤလၢအပူၤကွံာ်တယံာ်ဒံးဘၣ်ဒီး ပသ့ၣ်ညါလၢထံဒိၣ်ဃိာ်ယွၤ, ဒီးကဲထီၣ်မးတၢ်ကီတၢ်ခဲ ကဲထီၣ်တၢ်ကိၢ်တၢ်ဂီၤ ကဲထီၣ်မးတၢ်ဘၣ်ယိၣ်ဘၣ်ဘီလၢပဝဲဒၣ် ဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီးကစၢ်သးဘိယွၤဧၢ, မ့ၢ်လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး နကတဲာ်ကတီၤတၢ်ခဲလၢာ်ခဲဆ့ ဒီးခီဖျိဘၣ်ထံဒိၣ်ဃိာ်ယွၤသ့ၣ်တဖၣ်အံၤဝံၤဝဲဒၣ်လံန့ၣ်လီၤ. အဃိဒီးစံးဘျုးစံးထီၣ်ပတြၢၤက့ၤကစၢ်အဘျုးအဖှိၣ်လီၤ. ဒီးပၢ်စီဆှံကစၢ်ယွၤဧၢ, ပခီဖျိအီၤဘၣ်ဆၣ်သနာ်က့ဒီး ခီဖျိလၢထံဒိၣ်ဃိာ်ယွၤအဃိန့ၣ်ဒီး ခဲအံၤန့ၣ်ပထံၣ်ဘၣ်လၢ ပှၤတနီၤန့ၣ်ကက့ၤအိၣ်လၢအံၤလၢဃီန့ၣ် ခီဖျိလၢထံတဂ့ၤနိတဂ့ၤဘၣ်အဃိဒီး မ့ၢ်တၢ်ကီတၢ်ခဲစ့ၢ်ကီးလီၤ. က့ၤလၢကစၢ်ယွၤကတဲာ်ကတီၤက့ၤတၢ်ခဲလၢာ်ခဲဆ့, ဒီးတၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးက့ၤဝဲကသ့န့ၣ်, က့ၤလၢပၢ်ကစၢ်ယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ခီဖျိလၢထံဒိၣ်ဃိာ်ယွၤ ပဒီပုၢ်ဒီဝဲၢ် ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်န့ၣ်လီၤ. ဒီးခီဖျိလၢတၢ်ဒုးတၢ်ယၤ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်လီၤ. ထံၣ်ဘၣ်လၢပခူပူၤဝ့ၢ်ပူၤန့ၣ် ခီဖျိလၢတၢ်ဒုးတၢ်ယၤ ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီးဘၣ်ဟဲအိၣ်ပဒုသးအိၣ်ဝဲဒၣ်တနီၤစ့ၢ်ကီး ဘၣ်ဆၣ်လၢလီၢ်ခံဒီး ဘၣ်ကွၢ်ဆၢၣ်မဲာ်ကဒီးဒီးထံဒိၣ်ဃိာ်ယွၤအဃိဒီး ပၢ်စီဆှံကစၢ်ယွၤဧၢ, ပသ့ၣ်ညါလၢထံဒိၣ်ဃိာ်ယွၤအဃိန့ၣ်ဒီး ဒူဖိသဝီဖိ ဒူသဝီတနီၤန့ၣ် တဒိးန့ၢ်ဘၣ်ဒံးတၢ်မၤစၢၤဘၣ်ဒီး ဘၣ်ကွၢ်ဆၢၣ်မဲာ်ဒံးဒီးတၢ်ကီတၢ်ခဲအဃိန့ၣ်လီၤ. က့ၤလၢပၢ်ကစၢ်ယွၤကအံးလီၤဒီးကွၢ်လီၤ ဒီးဆိၣ်ဂ့ၤဆိၣ်ဝါဒီးအီၣ်ဟိဒီးတၢ်ဆိၣ်ဂ့ၤအသီသီ ဒ်သိးဒီးပှၤလၢတဒိးန့ၢ်ဒံးတၢ်မၤစၢၤသ့ၣ်တဖၣ်န့ၣ်ဒီး ကဒိးန့ၢ်က့ၤဘၣ်က့ၤတၢ်မၤစၢၤလၢအဆိအချ့ကသ့န့ၣ် ဃ့လၢပၢ်ကစၢ်ယွၤ အံးလီၤကွၢ်လီၤဒီးကတဲာ်ကတီၤတၢ်ခဲလၢာ်ခဲဆ့ဒီးပှၤလၢအဟ့ၣ်လီၤသးလၢကလဲၤဒီးကမၤစၢၤတၢ်သ့ၣ်တဖၣ်လၢတၢ်လဲၤလၢကျဲလၢကပူၤ, ကစၢ်သးဘိယွၤဆိၣ်ဂ့ၤဝဲသ့ၣ် ဆှၢဝဲသ့ၣ် ဒုးပူၤဒုးဖျဲးဒီးတၢ်ကီတၢ်ခဲ ဒုးပူၤဒုးဖျဲးဒီးတၢ်တြီမၤတံာ်တာ်သ့ၣ်တဖၣ်ခဲလၢာ်ခဲဆ့ဒီးကလဲၤတုၤဝဲ ဒီးကမၤစၢၤဘၣ်လိာ်သးဂ့ၤဂ့ၤဘၣ်ဘၣ် ကသ့ဃ့လၢပၢ်ကစၢ်ယွၤ အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ခီဖျိလၢထံဒိၣ်ဃိၣ်ယွၤဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်လီၤ. ပၢ်ယွၤဧၢ, ထံဒိၣ်ဃိၣ်ယွၤ ပသ့ၣ်ညါလၢပထံတဘ့ၣ်ကီၢ်တဘ့ၣ် တၢ်တဘျီညါအံၤဒီးတမ့ၢ်ထဲ ပအိၣ်လၢတၢ်လီၢ်ကဝီၤဖဲဘၣ်, ပမ့ၢ်ကွၢ်ကဒါက့ၤန့ၣ်ဒီး မ့ၢ်လၢကီၢ်ပယီၤ ပထံပကီၢ်တဘ့ၣ်ဒီတဘ့ၣ်ညါဒီး ဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိၣ်ယွၤ လၢလီၢ်ကိးတီၤဒဲးန့ၣ် ပစံးသ့လီၤ. ဒီးပိာ်ထွဲ 102 လၢခဲအံၤ ပသ့ၣ်ညါလၢ ခီဖျိလၢထံဒိၣ်ဃိၣ်ယွၤသ့ၣ်တဖၣ်ဒီး ပှၤထူစံာ်လီၤပှဲၤ ပှၤထူစံာ်ကွၢ်ကၢသ့ၣ်တဖၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢထံလုၢ်ဘၢတၢ်အဃိ ဒီးဘုဖိဟုဖိသ့ၣ်တဖၣ်သံကွံာ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးပၢ်ကစၢ်ယွၤဧၢ, ပမ့ၢ်ကွၢ်ဒီးကဲထီၣ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးအုးလၢပဝဲဒၣ်ဟီၣ်ခိၣ်ဖိအဂီၢ်လီၤ. ဘၣ်ဆၣ်လၢကစၢ်ယွၤအဂီၢ် တမ့ၢ်တၢ်နီတမံၤဘၣ်. ကစၢ် ပနာ်လၢကစၢ်ယွၤ ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအသီသီ ဒ်သိးဒီးပဝဲဒၣ်အဖိလံၤ ပှၤလၢစူၢ်က့ၤနာ်က့ၤနၤသ့ၣ်တဖၣ်န့ၣ် ပကခီဖျိဘၣ်တၢ်ကီတၢ်ခဲသ့ၣ်တဖၣ် ဒီးပတၢ်စူၢ်ဂၢၢ်နာ်ကျၢၤန့ၣ် ကဒိၣ်ထီၣ်အါထီၣ်လၢနပူၤကွံာ်ကွံာ်ကသ့န့ၣ် ပၢ်ယွၤဧၢ, ဆိၣ်ဂ့ၤပဝဲဒၣ်အဖိလံၤသ့ၣ်တဖၣ်ကိးဒံကိးဂၤဒဲး ဒီးမၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, က့ထီၣ်ကီထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ဆိၣ်ဂ့ၤက့ၤပဝဲဒၣ်အဖိလံၤလၢတနံၤညါအံၤ လၢကတီၢ်နၣ်ရံၣ်ဝဲ ပဟဲဒီးပဘူၣ်ထီၣ်ဘါထီၣ်နၤ ပပာ်ဖှိၣ်ထီၣ်ပသးသ့ၣ်တဖၣ် တၢ်သးဘိယွၤ အံးက့ၤပှၤ ကွၢ်က့ၤပှၤ ပၢၤပှၤ ဆှၢပှၤ ဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲး, ကစၢ်သးဘိယွၤဆိၣ်ဂ့ၤဆိၣ်ဝါ ဒုးလၢထီၣ်ပှဲၤထီၣ်န့ၣ် တၢ်လၢအလိၣ်ဒီးပဝဲဒၣ်အဖိလံၤသ့ၣ်တဖၣ် တဂၤဒီးကိးဒံကိးဂၤဒဲး ဃ့လၢကစၢ်သးဘိယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ်ဖိ ဖိလံၤလၢမ့ၢ်ပှၤသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤလီၤဆီဒၣ်တၢ်စၢၤသွဲၣ်အသီသ့ၣ်တဖၣ်လီၤ. ပၢ်စီဆှံကစၢ်ယွၤဧၢ, မ့ၢ်စၢၤသွဲၣ်လၢအသီအဃိဒီး ကစၢ်သးဘိယွၤကဆိၣ်ဂ့ၤအဝဲဒၣ်သ့ၣ်တဖၣ် ကသူၣ်လီၤတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢအတၢ်အိၣ်မူအပူၤ, ဒီးကမ့ၢ်စ့ၢ်ကီးစၢၤသွဲၣ်လၢအဒိၣ်ထီၣ်ထီထီၣ် ဆူမဲာ်ညါခီကွ့ၢ်ကွ့ၢ်လၢပတၢ်အိၣ်ဖှိၣ်အသရိာ်သရ့ၣ်လၤကပီၤကအိၣ်ဖျါထီၣ်ကွ့ၢ်ကွ့ၢ်ကသ့န့ၣ် ဃ့လၢပၢ်ကစၢ်ယွၤဆိၣ်ဂ့ၤ ပဖိပလံၤလၢအမ့ၢ်စၢၤသွဲၣ်အသီသ့ၣ်တဖၣ်ကိးဒံကိးဂၤဒဲး ဒီးတဘျီဃီဆိၣ်ဂ့ၤက့ၤလၢ ဖိဒံဖိသၣ်သ့ၣ်တဖၣ်ကိးဒံကိးဂၤဒဲး န့ၣ်ဃ့လၢကစၢ်သးဘိယွၤဆိၣ်ဂ့ၤဘၣ်န့ၣ်တက့ၢ်. စၢၤသွဲၣ်သီအိၣ်ဒၣ်ဝဲဒၣ် အကရူၢ်ဒၣ်ဝဲအဃိဒီးဆိၣ်ဂ့ၤအဝဲသ့ၣ်, ဆိၣ်ဂ့ၤခိၣ်နၢ် ဆိၣ်ဂ့ၤသရၣ်သမါ လၢရဲၣ်ကျဲၤတၢ်လၢအဝဲဒၣ်သ့ၣ်တဖၣ် ဆှၢဝဲဒၣ်သ့ၣ်တဖၣ်န့ၣ်ဒီး ပၢ်ကစၢ်ယွၤဧၢ, ဆိၣ်ဂ့ၤဝဲသ့ၣ် ဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲး, တၢ်ရဲၣ်တၢ်ကျဲၤ တၢ်သိၣ်လိမၤယုၢ်သ့ၣ်တဖၣ်န့ၣ်ဒီး ကကဲထီၣ်တၢ်ဘျုးတၢ်ဖှိၣ်အိၣ်ဒီးအသးအဖျိ အဂ့ၤကတၢၢ်ကသ့န့ၣ် ဃ့လၢပၢ်ယွၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤဖိဒံဖိသၣ် လၢ ဟ့ၣ်လိမၤဒိးတၢ်လၢမ့ၢ်ခါတၢ်အိၣ်ဘှံးနံၤတၢ်မၤလိ ဖိဒံဖိသၣ်သ့ၣ်တဖၣ် ကိးဒံကိးဂၤဒဲး ဒိၣ်ဆံးပြံသွါ ကစၢ်သးဘိယွၤကဆိၣ်ဂ့ၤဆိၣ်ဝါ ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခီဖျိလၢမၤလိဘၣ်ကစၢ်ကလုၢ်ကထါအဃိဒီး တုၤမ့ၢ်ဒိၣ်ထီၣ်ဒီးကစီၣ်မူစီၣ်ဃဲၤ ကစၢ်ကလုၢ်ကထါဒီးကမူဘၣ်လၢတၢ်ဘၣ်နသးကသ့အဂီၢ်န့ၣ် ပၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤလီၤ. ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ခီဖျိလၢ ကစၢ်သးဘိယွၤဟ့ၣ်န့ၢ်သါပဝဲဒၣ်ပခိၣ်ပနၢ်သ့ၣ်တဖၣ်လၢ မၤနတၢ်သးခုကစီၣ်တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤ အဝဲဒၣ်သ့ၣ်တဖၣ်မ့ၢ်ပှၤလၢအဟ့ၣ်လီၤသး ဒီးမၤသကိးတၢ် ဃုာ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဃိဒီး ပသ့ၣ်ညါလၢပတၢ်အိၣ်ဖှိၣ်န့ၣ် ဒ်အကြၢးဝဲအဘၣ်ဝဲအသိးဒီး ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒီးပတၢ်အိၣ်ဖှိၣ်အံၤန့ၣ် မူထီၣ်ဂဲၤထီၣ်တသ့ဖဲသ့ မူထီၣ်ဝဲဒၣ်ကွ့ၢ်ကွ့ၢ်အဃိဒီး ဃ့လၢကစၢ်ယွၤကဆိၣ်ဂ့ၤပခိၣ်ပနၢ်ပသရၣ်သမါသ့ၣ်တဖၣ်ကိးဂၤဒဲး ကမၤတၢ်သးခုကစီၣ်ပှဲၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ ဒီးပတၢ်အိၣ်ဖှိၣ်အံၤကမူထီၣ်ဒိၣ်ထီၣ်ထီထီၣ်ဆူမဲာ်ညါကွ့ၢ်ကွ့ၢ်ကသ့ ပၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤက့ၤနဖိနလံၤကိးဂၤဒဲး, တၢ်အိၣ်ဖှိၣ်ဖိကိးဒံကိးဂၤဒဲး လၢ တၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်ဂ့ၤလီၤသး ဒီးကမၤသကိးတၢ်လၢတၢ်သးတဖျၢၣ်ဃီ ဃ့လၢပၢ်ယွၤ ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကီထီၣ်တၢ်လၢနၤလီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်နဖိနလံၤ နဖိမုၣ်ဖိခွါ လၢအိၣ်ဒီးတၢ်သူၣ်အိၣ်နၤသးအိၣ်နၤ တၢ်သူၣ်အိၣ်သးအိၣ် တၢ်သးခုကစီၣ် အတၢ်ဖံးတၢ်မၤ တၢ်သးခုကစီၣ် တၢ်မူထီၣ်ဂဲၤ ဂဲၤထီၣ်သ့ၣ်တဖၣ်လၢအအိၣ်ဒီးတၢ်ဟ့ၣ်လီၤတၢ်မၤဘူၣ်မၤတီၢ်သ့ၣ်တဖၣ်လီၤ. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤနဖိမုၣ်ဖိခွါကိးဒံကိးဂၤဒဲးလၢဟ့ၣ်လီၤတၢ်မၤဘူၣ်မၤတီၢ်သ့ၣ်တဖၣ် အါမ့ၢ်ဂ့ၤ စှၤမ့ၢ်ဂ့ၤ, မ့ၢ်တၢ်မၤဘူၣ်လၢဟ့ၣ်လီၤဆူကစၢ်ယွၤအဃိဒီး ကစၢ်ယွၤကဆိၣ်ဂ့ၤက့ၤဖိလံၤသ့ၣ်တဖၣ်ကိးဒံကိးဂၤဒဲးလၢဟ့ၣ်မၤဘူၣ်မၤတီၢ်တၢ်တဖၣ်, ဒီးကဘၣ်ဘျုးဘၣ်ဖှိၣ်ဂ့ၤလၢ ဘၣ်ဘျုးဘၣ်ဖှိၣ်လၢကစၢ်ယွၤအါထီၣ်ဆူမဲာ်ညါ, ဒီးကမၤလၤမၤကပီၤဘၣ်ကစၢ်ယွၤအါအါဆူမဲာ်ညါဃီကသ့န့ၣ်, က့ၤလၢပၢ်ကစၢ်အံၤ လီၤကွၢ်လီၤဆိၣ်ဂ့ၤဖိလံၤလၢဟ့ၣ်မၤဘူၣ်မၤတီၢ်သ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢနၤလီၤ. ဆၢဂ့ၤဆၢဝါဘၣ်ပဒီပုၢ်ဒီဝဲၢ် ဖိလံၤလၢဟ့ၣ်လီၤတၢ်မၤဘူၣ်လၢအမ့ၢ်တၢ်ဒိတၢ်ဂီၤအ camera ပၢ်စီဆှံကစၢ်ဧၢ, ကိးမံၤဒုတဘၣ်ဘၣ်နာ်က့ ကစၢ်ယွၤသ့ၣ်ညါလီၤ. ကစၢ်ယွၤဆိၣ်ဂ့ၤဘၣ်ဒီပုၢ်ဒီဝဲၢ်ခိၣ်နၢ်လၢဟ့ၣ်လီၤတၢ်မၤဘူၣ်မၤတီၢ်သ့ၣ်တဖၣ်ကိးဒံကိးဂၤဒဲး, ကစၢ်သးဘိယွၤဆိၣ်ဂ့ၤက့ၤအဝဲဒၣ်သ့ၣ်တဖၣ် ကပှဲၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ အိၣ်တၢ်လီၢ်ဖဲလဲၣ်တပူၤဂ့ၤတပူၤဂ့ၤ ကစၢ်ယွၤကပၢအီၤဆှၢအီၤ လၢအတၢ်အိၣ်မူအပူၤန့ၣ် ပူၤဖျဲးဒီးတၢ်ကီတၢ်ခဲ ဒီးကဘၣ်ဘျုးဘၣ်ဖှိၣ်လၢကစၢ်ယွၤတဘိယူၢ်ဃီကသ့န့ၣ် ဃ့လၢကစၢ်သးဘိယွၤ ဆိၣ်ဂ့ၤဆိၣ်ဝါဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကီထီၣ်တၢ်လၢပၢ်ကစၢ်ယွၤလီၤ. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ပပှၤကလုာ်ပပှၤကညီလီၤ. ပၢ်စီဆှံကစၢ်ယွၤဧၢ, ပပှၤကလုာ်ပပှၤကညီဒီး ပထံၣ်ဘၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ် အိၣ်အါမးလီၤ. ပဝဲဒၣ်ပှၤကိးဂၤဒဲး ပသ့ၣ်ညါဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဒီးပၢ်ယွၤဧၢ, ပမၤစၢၤလီၤပသးဒ်တသ့ဘၣ်, သ့ဒၣ်တမံၤထဲလၢပကွၢ်ထီၣ်တၢ်ဆူကစၢ်ယွၤဒီးပဃ့တၢ်လၢကစၢ်ယွၤအအိၣ်လီၤ. ဃ့လၢကစၢ်ယွၤဆိၣ်ဂ့ၤက့ၤ ပပှၤကလုာ်ပှၤကညီလၢအိၣ်ကစၢၢ်ခိၣ်ကလိကျါသ့ၣ်တဖၣ်လၢဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဒုးတၢ်ယၤ, ဒီးဘၣ်ကွၢ်ဆၢၣ်မဲာ်ဒီး ကဘီယူၤလၢလဲၤတ့ၢ်လီၤဘူးတ့ၢ်လီၤတၢ်ခးလီၤကျိသ့ၣ်တဖၣ် တၢ်သ့ၣ်တဖၣ်ဒီး ပၢ်စီဆှံကစၢ်ယွၤဧၢ, ပမ့ၢ်ကွၢ်ဒီးမ့ၢ်တၢ်လီၤပျံၤလီၤဖုးဒိၣ်မးလၢပပှၤကလုာ် ပပှၤကညီဖိသ့ၣ်တဖၣ်အသိးကျါနီၤ, ကစၢ်သးဘိယွၤကကဲထီၣ်သကိးကတီၤ, ဒီးကတဲာ်ကတီၤက့ၤတၢ်ခဲလၢာ်ခဲဆ့ ကပူၤဖျဲးက့ၤဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးတခါအံၤကသ့န့ၣ် ဃ့လၢပၢ်ကစၢ်ယွၤအံၤလီၤကွၢ်လီၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤပပှၤကလုာ်လၢအိၣ်ဒီးခိၣ်နၢ် စ့ၢ်ကီးနီၤ, ကစၢ်သးဘိယွၤဧၢ, ထံၣ်ဘၣ်လၢခိၣ်နၢ်သ့ၣ်တဖၣ်န့ၣ်ဒီးအိၣ်စ့ၢ်ကီးအါဒံအါဂၤလီၤ. ပၢ်ကစၢ်ယွၤဧၢ, ပမ့ၢ်ကွၢ်ဒီးတဘျီဘျီန့ၣ် တၢ်ဖုၣ်လီၤထီၣ်ထီအိၣ်စ့ၢ်ကီးလီၤ. ပၢ်ကစၢ်ယွၤဧၢ, ပှၤသးပှၢ်တဲပဃူဒီးပဖိးလီၤ. အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပပှၤကလုာ်, ကအိၣ်က့ၤဒီးတၢ်ဃူတၢ်ဖိး, ကအိၣ်က့ၤဒီးတၢ်အဲၣ်တၢ်ကွံကသ့န့ၣ်, ဃ့လၢပၢ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤပခိၣ်ပနၢ်သ့ၣ်တဖၣ်, ဒီး ကအိၣ်ဃူအိၣ်ဖိးဒီးကသူၣ်ထီၣ်ပှီၤထီၣ်က့ၤ ခီဖျိလၢယွၤတၢ်ဆိၣ်ဂ့ၤအဝဲသ့ၣ်အဃိကသ့န့ၣ်, ဃ့လၢပၢ်ကစၢ်ယွၤအံၤလီၤကွၢ်လီၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးပပှၤကလုာ်လၢဃ့ၢ်စု ထံခံဘ့ၣ်ကီၢ်ခံဘ့ၣ်လၢမ့ၢ်ယိၤကီၢ်ဆၢပှၤလၢလဲၤအိၣ်တမှံၤတပျီၤဖဲန့ၣ်သ့ၣ်တဖၣ် ပၢ်စီဆှံကစၢ်ယွၤဧၢ, ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲန့ၣ်လီၤ. မ့တမ့ၢ်လၢကစၢ်ယွၤတၢ်ကတဲာ်ကတီၤဘၣ်ဒီး ပသ့ၣ်ညါလၢပဝဲပှၤဟီၣ်ခိၣ်ဖိအံၤ ပမၤစၢၤလီၤတၢ်မ့ၢ်တၢ်ကီတၢ်ခဲလီၤ. အဃိဒီးဃ့လၢကစၢ်သးဘိယွၤ ကတဲာ်ကတီၤက့ၤတၢ်ခဲလၢာ်ခဲဆ့လၢအဂ့ၤကျိၤဒၣ်ဝဲဒီးဖိလံၤသ့ၣ်တဖၣ် လၢအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး ကအီၣ်ဘၣ်အီဘၣ်စ့ၢ်ကီး လၢတၢ်အိၣ်တၢ်ဆိးအပူၤသ့ ဃ့လၢပၢ်ကစၢ်ယွၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤပှၤကလုာ်ပှၤကညီလၢမ့ၢ်ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ် အိၣ်လၢထံခံဘ့ၣ်ကီၢ်ခံဘ့ၣ်အပူၤမ့ၢ်ဂ့ၤ, အိၣ်လၢထံသၢဘ့ၣ်ကီၢ်သၢဘ့ၣ်အပူၤမ့ၢ်ဂ့ၤ, ကမ့ၢ်စ့ၢ်ကီးနဖိဖိခွါသ့ၣ်တဖၣ်လၢအိၣ်မူလၢတၢ်ဘၣ်နသးဒီးကမူ မၤလၤမၤကပီၤနၤလၢနတၢ်အိၣ်မူအပူၤ ကသ့န့ၣ် ဃ့လၢကစၢ်သးဘိယွၤအံးလီၤကွၢ်လီၤဒီးပၢဆှၢ ဟုကယာ်ဝဲဒၣ်သ့ၣ်တဖၣ် ကမူလၢတၢ်ဘၣ်သးကသ့န့ၣ် ပၢ်ယွၤဧၢ, ပဆၢဂ့ၤဆၢဝါဃ့ထံၣ်ကဖၣ်ပပှၤကလုာ်လၢတုၤလၢပှၤထံပှၤကီၢ်သ့ၣ်တဖၣ် ကမူလၢတၢ်ဘၣ်သးဒီးကလီၣ်ဖျါထီၣ်နလၤကပီၤကသ့န့ၣ် ဃ့လၢပၢ်ကစၢ်ယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပဃ့ထီၣ်ကီထီၣ်တၢ်လၢနၤလီၤ. ပမ့ၢ်ကွၢ်က့ၤတၢ်သးခုကစီၣ်ဒီးလၢခီၣ်ထံးဒီးဟဲလၢကီၢ်မုၢ်နုာ်လီၤ. ဒီးခဲအံၤပထံၣ်ဘၣ်လၢပပှၤကလုာ် ပပှၤကညီသ့ၣ်တဖၣ်န့ၣ်ဒီး လဲၤကဒါက့ၤပတုၤလၢမုၢ်နံၤသ့ၣ်တဖၣ်ဒီးလၢစိာ်ဃုာ်စ့ၢ်ကီးဒီး တၢ်သးခုကစီၣ်န့ၣ်လီၤ. အဃိဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢကတဲာ်ကတီၤန့ၢ်တၢ်လၢပဝဲဒၣ်ပှၤကညီတကလုာ်အဂီၢ်လၢပမၤဘၣ်တၢ်သးခုကစီၣ်အဃိန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ဒီးကစၢ်ယွၤကဆိၣ်ဂ့ၤက့ၤ ပဝဲပှၤကလုာ်ပှၤကညီလၢတၢ်သးခုကစီၣ်တၢ်ဖံးတၢ်မၤအပူၤဒီး တၢ်သးခုကစီၣ်အံၤကဒိၣ်ထီၣ်ထီထီၣ်လၢကကွံာ်ကသ့န့ၣ် ဖဲလၢပၢ်ကစၢ်ယွၤအ့ၣ်လိာ်ကွၢ်လိာ်ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့တီၢ်ဖီထီၣ်တၢ်လၢပၢ်ကစၢ်လီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤစ့ၢ်ကီးပတၢ်အိၣ်ဖှိၣ်ဖိဖိလံၤ လၢမုၢ်တနံၤပှၤတီၢ်အိၣ်လၢသူၣ်က့သးပှၢ်အပတီၢ်သ့ၣ်တဖၣ်လီၤ. ကစၢ်သးဘိယွၤဆိၣ်ဂ့ၤက့ၤအဝဲဒၣ်သ့ၣ်တဖၣ်ကိးဒံကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢသးပှၢ်ကတီၢ်န့ၣ်လီၤ. ကစၢ်သးဘိယွၤအ့ၣ်လိာ်ကွၢ်လိာ် ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. တနီၤဒ်ဒီးအိၣ်လၢတၢ်ဂံၢ်စၢ်ဘါစၢ်အပူၤလီၤ. ဒီးကစၢ်သးဘိယွၤကတဲာ်ကတီၤက့ၤတၢ်ခဲလၢာ်ခဲဆ့လၢပအိၣ်ဆူၣ်အိၣ်ချ့ အိၣ်မုာ်အိၣ်ခုၣ်ဘၣ်ကသ့ဃ့လၢပၢ်ကစၢ်ယွၤဆိၣ်ဂ့ၤဆိၣ်ဝါဘၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤ ပှၤလၢဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပှၤဒိးန့ၢ်ဘၣ်တၢ်ဆူးတၢ်ဆါဒီး တၢ်ဆူးတၢ်ဆါဒ်အိၣ်ကလုာ်လုာ်မျိုးမျိုးလီၤ. ဖဲစၢၣ်တၢ်ဆါ ကလံၤတၢ်ဆါ သူၣ်တၢ်ဆါ ကဖုတၢ်ဆါ တၢ်ဆါအိၣ်ကလုာ်ကလုာ်မျိုးမျိုးလီၤ. ပၢ်သးဘိစီဆှံကစၢ်ယွၤဧၢ, ပကွၢ်ထီၣ်တၢ်ဆူနၤဒီးပဃ့လၢကစၢ်သးဘိယွၤကသူၣ်ကညီၤသးကညီၤ အံးက့ၤကွၢ်က့ၤနဖိနလံၤလၢအဒိးန့ၢ်ဘၣ်တၢ်ဆူးတၢ်ဆါဒ်အံၤသ့ၣ်တဖၣ်ကိးဒံကိးဂၤဒဲး နကတဲာ်ကတီၤက့ၤတၢ်လၢအဝဲဒၣ်သ့ၣ်တဖၣ်အဂီၢ် ကသံၣ်ဖီၣ်ကသီဖီၣ်လၢအအီဝဲမ့ၢ်ဂ့ၤ ဆှၢဝဲမ့ၢ်ဂ့ၤ ဒီးကဘၣ်လိာ်ဖိးဒ့က့ၤ ဒီးကအိၣ်ဆူၣ်အိၣ်ချ့က့ၤကသ့န့ၣ် ဃ့လၢပၢ်ကစၢ်ယွၤအ့ၣ်လိာ်ကွၢ်လိာ် ဒီးဆိၣ်ဂ့ၤဆိၣ်ဝါမၤစၢၤဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ဃ့တီၢ်ဖီထီၣ်လၢနၤ ဆိၣ်ဂ့ၤက့ၤပတၢ်အိၣ်ဖှိၣ်ဖိ ဖိလံၤဟံၣ်ဖိဃီဖိ ဒူၣ်ဖိထၢဖိကိးဒူၣ်ဒဲးန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပအိၣ်မူလၢဟီၣ်ခိၣ်န့ၣ်ဒီး ပအိၣ်ဒီးဒူၣ်ဖိထၢဖိ ဒီးပသ့ၣ်ညါလၢဒူၣ်ဖိထၢဖိန့ၣ်ဒီး အိၣ်ဒီးတၢ်ဖံးအီၣ်မၤအီၣ် လၢတၢ်လဲၤတၢ်က့ၤ တၢ်လုၢ်အီၣ်နီၢ်ခိ သးသမူ တၢ်ဖံးတၢ်မၤလၢ နီၢ်ခိတၢ်ဖံးတၢ်မၤလီၤ. ပၢ်ယွၤဧၢ, ဆိၣ်ဂ့ၤက့ၤနဖိနလံၤ တနီၤန့ၣ်ဒီးကမၤအီၣ်တၢ်လၢသ့ၣ်ပှ့ၤဝၣ်ပှၤလၢကုခိၣ်ပှၢ်ပူၤလီၤ. ဆိၣ်ဂ့ၤက့ၤအဝဲသ့ၣ် ကိးဒံကိးဂၤဒဲး ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤန့ၣ်ဒီးကကူၣ်သ့ၣ်ကူၣ်ဝၣ်လၢစဲးလၢဖီ ဆိၣ်ဂ့ၤအီၤ ဒုးပူၤဒုးဖျဲးတၢ်တလံၤတလဲၢ်ဒီးတနီၤဒ်ဒီးမၤအီၣ်တၢ်လၢ ဆၣ်ဖိကီၢ်ဖိလီၤ. ဆိၣ်ဂ့ၤက့ၤဆၣ်ဖိကီၢ်ဖိ ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤဘၣ်တၢ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲဒီးတၢ်ဖံးတၢ်မၤလၢဖံးမၤသ့ၣ်တဖၣ်န့ၣ် ကစၢ်သးဘိယွၤဆိၣ်ဂ့ၤဆိၣ်ဝါ လူလီၤဂာ်လီၤတၢ် သူၣ်ကညီၤသးကညီၤဒ်သိးဒီး ပှၤခိၣ်ပှၤနၢ်လၢအမ့ၢ်သထ့သကွဲၢ်လၢပှၤမၤတၢ်လၢအဖီလာ်သ့ၣ်တဖၣ်န့ၣ်ဒီး ကအိၣ်စ့ၢ်ကီးဒီး တၢ်သူၣ်ဂ့ၤသးဝါ တၢ်သူၣ်ကညီၤသးကညီၤ လၢတၢ်ဟ့ၣ်တၢ်ညီန့ၣ် ဃ့လၢကစၢ်သးဘိယွၤအ့ၣ်လိာ်ကွၢ်လိာ် ဆိၣ်ဂ့ၤဆိၣ်ဝါ ဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. ပတလၢတပှဲၤဘၣ်, ပပှဲၤထဲတၢ်ဂံၢ်စၢ်လီၤ. ပၢ်ကစၢ်ယွၤဧၢ, တချုးလၢပဃ့ဒံးတၢ်လၢနၤဘၣ်ဒီး ပၢ်ကစၢ်ယွၤထံၣ်တ့ၢ်ကွၢ်ဖျါပဝဲဒၣ်အဖိလံၤသ့ၣ်တဖၣ် ပတၢ်လိၣ်မ့ၢ်တၢ်ဒ်လဲၣ်န့ၣ် ကစၢ်သ့ၣ်ညါလီၤ. ဃ့လၢပၢ်ကစၢ်ယွၤသူၣ်ကညီၤသးကညီၤဒီး ဒ်လၢထီၣ်ပှဲၤထီၣ်က့ၤ တၢ်လၢအလိၣ်ဒီးပဝဲဒၣ်အဖိလံၤသ့ၣ်တဖၣ် တၢ်လိၣ်ကိးဒံကိးဂၤဒဲး လၢနဖိခွါပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကဒီးပဃ့ကညး ဒီးမၤမုာ်ပသး, အၤမ့ၣ်. စံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ကစၢ်ယွၤအိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါလီၤ. စံးဘျုးဘၣ်စ့ၢ်ကီး ပှၤလၢမၤသကိးတၢ်ကိးဂၤဒဲးလီၤ. လၢတၢ်ကစီၣ်မ့ၢ်ဂ့ၤ, လၢတၢ်ထုကဖၣ်, လၢတၢ်ဒ့တၢ်အူ တၢ်စံးထီၣ်ပတြၢၤကစၢ်ယွၤ, ပဒီပုၢ်ဝဲၢ်ပပုၢ်သ့ၣ်တဖၣ်လၢ ကွၢ်ထွဲ စဲးဖီကဟၣ် ဃုာ်ဒီးမၤသကိးတၢ်ခဲလၢာ်, စးထီၣ်လၢအဒိၣ်ကတၢၢ်တုၤလီၤလၢအဆံးကတၢၢ်ဃုာ်ဒီး ယွၤအပှၤဂီၢ်မုၢ်ခဲလၢာ်လီၤ. လၢအိၣ်လၢသရိာ်စိမိအပူၤမ့ၢ်ဂ့ၤ, လၢအိၣ်လၢဆဲးကျိးန့ၢ်တီၤ, အိၣ်လၢ live stream သ့ၣ်တဖၣ်အပူၤ ကိးဒံနီၢ်ဂၤဒဲး, ဒူၣ်ဖိထၢဖိကိးဒူၣ်ဒဲး, စံးဘျုးဘၣ်သုဝဲဒိၣ်နီၢ်မး လၢတနံၤညါအံၤ တၢ်ရ့ဒီးကစၢ်ယွၤအပူၤန့ၣ်လီၤ. ဒီးခဲမဟါ 4 နၣ်ရံၣ်စ့ၢ်ကီးန့ၣ် ပအိၣ်ဒီးသးစၢ်တၢ်ဘူၣ်တၢ်ဘါ, ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပဝဲၢ်မုၢ်သရၣ်မုၣ်မူဒါန့ၣ်လီၤ. အိၣ်စ့ၢ်ကီးဒီးခွါထဲးတၢ်သးဝံၣ်တယုၢ် လၢပကီၢ်ခိၣ်နၢ်သ့ၣ်တဖၣ် လၢသုကသးဝံၣ်န့ၢ်ပှၤအဃိဒီး ကွဲမုာ်ဘၣ် ယွၤအပှၤဂီၢ်မုၢ်ကိးဂၤဒဲး ဒီးလီၤဆီဒၣ်တၢ်သူၣ်ဘီၣ်သးစၢ်ခဲလၢာ် လၢကဟဲဒီးဘူၣ်သကိးဘါသကိးတၢ်အဂီၢ်စ့ၢ်ကီးန့ၣ်လီၤ. ဒီး လၢတၢ်မၤကတၢၢ်က့ၤ တၢ်ဘူၣ်တၢ်ဘါ လၢတကတီၢ်နၣ်ရံၣ်ခဲအံၤန့ၣ် ပဝဲခဲလၢာ် ပကသးဝံၣ်သကိးထါအသီ နီၣ်ဂံၢ် 393, ထါအသီနီၣ်ဂံၢ် 393, ခိၣ်တီမ့ၢ်ဝဲဒၣ် ဆူညါယကလဲၤဒီးယ့ၣ်ၡူး, အိၣ်ဝဲဒၣ်သၢဆၢလီၤ. ပကသးဝံၣ်သကိးကိးဆၢဒဲး မ့ၢ်ဝံၤဒီး ပသရၣ်ဒိၣ် အိၣ်ဝဲဒၣ်ခံဂၤအဃိဒီး တဂၤဂၤ ကဆိၣ်ဂ့ၤပျၢ်က့ၤတၢ်, ဒီးပဝဲကိးဂၤဒဲး ပကဆၢဂ့ၤဆၢဝါလိာ်သကိးပသး လၢမ်ယွၤဆိၣ်ဂ့ၤဒီးကွၢ်က့ၤသုတၢ်သးဝံၣ်န့ၣ်လီၤ. ပလၢတၢ်တြီပူၤတၢ်မိၣ်လဲၤလၢစးသးဘီၣ်, ဟဲဖီလၢမုၢ်ဂ့ၤမးဒီးတဲယွၤဃုသမူ, ဖဲအစုန့ၣ်ဆှၢယၤ ယကလဲၤဒီးတၢ်သးခု ယွၤဘၣ်လၢအခီၣ်လီၤတုၤန့ၣ်ခိၣ်သလုး, ဆူညါဆူညါ ယကလဲၤဒီးယ့ၣ်ၡူး လၢအလီၢ်ကိးပူၤဒဲး ဖဲအဝဲဒၣ်ဆှၢ, ဆူညါဆူညါ ယကလဲၤဒီးယ့ၣ်ၡူး ဖဲအဝဲဒၣ်ဆှၢယၤ ယကလုၢ်ယဲၢ်သၢ ပလၢတၢ်တြီပူၤတၢ်မိၣ်လဲၤလၢစးသးဘီၣ်, ဖဲကလံၤဂဲၤဆူမးဒီးထံၣ်ယွၤယိးသမူ, ဖဲအစုန့ၣ်ဆှၢယၤ ယတပျံၤတၢ်နီတမံၤ, မုၣ်ကီၤလံၢ်မၤတံာ်တာ်ယၤတသ့တနံၤ, ဆူညါဆူညါ ယကလဲၤဒီးယ့ၣ်ၡူး လၢအလီၢ်ကိးပူၤဒဲး ဖဲအဝဲဒၣ်ဆှၢ, ဆူညါဆူညါ ယကလဲၤဒီးယ့ၣ်ၡူး ဖဲအဝဲဒၣ်ဆှၢယၤ ယကလုၢ်ယဲၢ်သၢ ပလၢတၢ်တြီပူၤဒီးပလၢကစၢၢ်အကျါ, လၢကစၢ်အခီၣ်ထံးတၢ်မိၣ်အိၣ်ထီၣ်ယသး, လၢအကျဲဒၣ်ဝဲကဆှၢယၤလၢအစုသးဘီၣ်, တုၤယတုၤအလီၢ်ဖဲပှၤစီဆှံအိၣ်ဖှိၣ်, ဆူညါဆူညါ ယကလဲၤဒီးယ့ၣ်ၡူး လၢအလီၢ်ကိးပူၤဒဲး ဖဲအဝဲဒၣ်ဆှၢ, ဆူညါဆူညါ ယကလဲၤဒီးယ့ၣ်ၡူး ဖဲအဝဲဒၣ်ဆှၢယၤ ယကလုၢ်ယဲၢ်သၢ တုၤပအိၣ်တဒၢလိာ်ပသးဒီး မ်ယွၤကွၢ်က့ၤတၢ်လၢပဘၢၣ်စၢၤတက့ၢ်. မ့မ့ၢ်ခဲကနံၣ်အံၤ ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်ဒီးသးမုၢ်စီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, မၤဘီၣ်ထီၣ်ညီထီၣ်တၢ်, မၤဆူၣ်ထီၣ်ချ့ထီၣ်တၢ်, မၤဂၢၢ်ထီၣ်ကျၢၤထီၣ်တၢ်, မၤမံသူၣ်မုာ်သးတၢ်အံၤ မ်ကလီၤဘၣ်လၢယွၤအပှၤဂီၢ်မုၢ်ဒိၣ်စံးပြံသွါလၢအဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤလၢ ကစၢ်တၢ်လီၢ်စီဆှံအပူၤမ့ၢ်ဂ့ၤ, လၢဆဲးကျိးန့ၢ်တီၤဒီးလၢတၢ်လီၢ်အါပူၤအါတီၤလၢပာ်ဖှိၣ်ဘါသကိးယွၤဆၢကတီၢ်နၣ်ရံၣ်ခဲအံၤ ကိးဒံကိးဂၤဒဲးအလိၤ, ကလီၤဘၣ်လၢပထံပကီၢ်ပပှၤကလုာ်ဒီးတၢ်သးခုကစီၣ်အတၢ်ဖံးတၢ်မၤအလိၤ ခဲကနံၣ်ဒီးဆူညါဒီးအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲး ဆၢကတီၢ်န့ၣ်တက့ၢ်. ပကလဲၤဟံးန့ၢ်သကိး မူထူးတၢ်အီၣ် ကိးဂၤဒဲးမ့ၢ်ဝံၤမး ပက့ၤဆူတၢ်အိၣ်တၢ်ဆိးအလီၢ် ပကလီၤမုၢ်လီၤဖးလိာ်သကိးပသးတက့ၢ်. တၢ်ဘျုးဒိၣ်မးလီၤ.